အိၣ်ဆူၣ်အိၣ်ချ့ ဖိသ့ၣ်လံၤသ့ၣ်တၢ်ဘျုးဒိၣ်မး, ဒီးအစိန့ၣ် စံးဘျုးက့ၤတၢ်ထံတၢ်တီ သံၣ်ဘီသံၣ်မုၢ် ထံကစၢ်ကီၢ်ကစၢ်လၢအဲၣ်ပှၤ ဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ် လၢပကထံၣ်လီၤဘၣ်ကဒီးပသး လၢကလံၤကျါတဘျီကဒီးန့ၣ်လီၤ. တနံၤညါအံၤန့ၣ် ယအိၣ်ဒီးတၢ်ဟ့ၣ်ထီၣ်က့ၤတံၤသကိး ဖိလံၤသ့ၣ်တဖၣ်တၢ်ကစီၣ်တခါ ဒီးတၢ်ပှဲၢ်ထံနီၤဖးက့ၤတခါ တၢ်ကစီၣ်တခါအံၤဒုး သုမ့ၢ်ကနၣ်ဘၣ်ဝဲလၢ ကီၢ်လၤတၢၢ် ကီၢ်လၤဝါ ထံဂၤကီၢ်ဂၤ အတၢ်ကစီၣ်ဒုး သုကနၢ်ဟူဘၣ်ဒီး ကကဲထီၣ်ဝဲဒၣ်တၢ်ကိၢ်တၢ်ဂီၤတနီၤလံ. ဖဲအံၤန့ၣ် တနံၤညါအံၤန့ၣ် တၢ်ကစီၣ်ဟးထီၣ်ဝဲဒၣ် ဆူမဲာ်ညါတၢ်ဒုး ဒ်သိး Russia ဒ်သိး Iran အတၢ်ဒုးသ့ၣ်တဖၣ်အံၤမ့ၢ်တဝံၤဒံးဘၣ်န့ၣ် တၢ်ကီတၢ်ခဲ တၢ်နးတၢ်ဖှီၣ်ဒ်သိးမုၢ်ကျိၤဝဲၤကွာ် တၢ်ကူၣ်လဲၤမၤကၤသ့ၣ်တဖၣ်န့ၣ် ကလီၤတထူၣ်ကွံာ်ဝဲဒၣ် အဝဲန့ၣ်သပှၢ်ကတၢၢ်လီၤန့ၣ် တၢ်တခါအံၤန့ၣ် မ့ၢ်တၢ်လၢအလီၤဘၣ်ယိၣ်ဝဲဒၣ်လၢ ဟီၣ်ခိၣ်ဒီဘ့ၣ်တၢ်အီၣ်တၢ်အီကရၢမ့ၢ်ဂ့ၤ, ဟီၣ်ခိၣ်ဒီဘ့ၣ်တၢ်တိစၢၤမၤစၢၤကရၢမ့ၢ်ဂ့ၤ, ဒီး ဟီၣ်ခိၣ်ဒီဘ့ၣ်တၢ် ဒဲကဝီၤဘၣ်ကီဘၣ်ခဲ စံးတၢ်န့ၣ် တမ့ၢ်ထဲပဝဲပှၤကညီဘၣ် ဘၣ်ကီဘၣ်ခဲ ဟီၣ်ခိၣ်ဒီတဘ့ၣ်အကျၢၤ အဝဲလီၢ်ခိၣ်သ့ၣ်သ့ၣ်တဖၣ်န့ၣ် ထုးထီၣ်ပာ်ဖျါထီၣ်ဝဲဒၣ် တၢ်ဘိးဘၣ်သ့ၣ်ညါလီၤလၢဂ့ၢ်ဂီၢ်အူ ဒီးသုကနၢ်ဟူဘၣ်လၢတၢ်ဒုးသ့ၣ်တဖၣ်အံၤကဲထီၣ်သးလၢလါ အဝဲန့ၣ်လါ February အလၢာ် လၢာ်န့ၣ် တၢ်ဆၢကဲထီၣ်သးတုၤလၢခဲအံၤန့ၣ် တၢ်အိၣ်သးသ့ၣ်တဖၣ်လၢ ကီၢ်ပယီၤမ့ၢ်ဂ့ၤ, ဒီးလၢကီၢ်ကၠီၣ်တဲၣ်မ့ၢ်ဂ့ၤ, ဒီးလၢကီၢ်မုၢ်နုာ်လၢပအိၣ်လၢတကပၤမ့ၢ်ဂ့ၤ, တၢ်ခၢၣ်သးဟီဒုဒီး ခီပညီတၢ်ကဲထီၣ်သး တၢ်ဒုးတၢ်ယၤကဲထီၣ်န့ၣ်ဧါ, သိဧါ မနုၤဒုဧါ Iran သ့ၣ်တဖၣ်န့ၣ် မၤပျံၤမၤဖုးဝဲဒၣ် ကဆါဝဲဒၣ်သိန့ၣ် ပှ့ၤဒိၣ်ဒိၣ်လီၤ. ပှၤလၢပှ့ၤတန့ၢ်ဘၣ်သ့ၣ်တဖၣ်န့ၣ် ဒုးနးအဝဲခဲကဲဒ်သိးထံကီၢ်ဒ်သိး အဝဲန့ၣ် Laos ဒ်သိး Cambodia ဒ်သိး အမနုၤလဲၣ် ကိးဝဲ Vietnam သ့ၣ်တဖၣ်ထံကီၢ်န့ၣ် သိသ့ၣ်တဖၣ်န့ၣ် ခဲကဲအံၤန့ၣ် ဃ့ခီဒီးလီၤ. ဒ်သိးလၢကီၢ်ပယီၤပူၤန့ၣ် နးကတၢၢ်လီၤ ခဲကဲန့ၣ် ပှၤလၢကါသ့ၣ်တဖၣ်န့ၣ် စးလီၤဝဲဒၣ်ဖးဒိၣ် ဒ်သိးပတဲလၢခီၣ်ထံးန့ၣ် ပယီၤမီၤစိရိၤအီၤဒုးမၤဝဲအီၤဒုးအၢတစဲးဖိ, မၤဝဲဒၣ်နးတစဲးဖိ ခဲကဲအံၤန့ၣ် အပှၤဖိသၣ် အထံဖိကီၢ်ဖိသ့ၣ်တဖၣ်န့ၣ် လဲၤပှ့ၤဒၣ်လၢကီၢ်ပယီၤပူၤမးတန့ၢ်လၢၤဘၣ်. ဘၣ်ဟဲပှ့ၤဝဲလၢကၠီၣ်တဲၣ်ကီၢ် မဟါကဲလၢမဲဆီးဝ့ၢ်န့ၣ် ပှၤကညီဖိတနီၤသ့ၣ်နီၤ ဘၣ်ဒီးကၠီၣ်တဲၣ်ဖီၣ်ဝဲဒၣ် အဝဲ ပာ်ပနီၣ် ပာ်ဃာ်ဝဲဒၣ်ရ့ၣ်နီၣ်သိသ့ၣ်တဖၣ်န့ၣ် အါအါဂီၢ်ဂီၢ်. နမ့ၢ်ပာ်ဃာ်လၢနကစၢ်ဂီၢ်ဒုးတဘၣ်နီတမံၤဘၣ်, နပာ်ဃာ်လၢနကစၢ်အီၣ်ဂီၢ်ဆူမဲာ်ညါဒုး အဝဲတၢ်ဘၣ်ယိၣ်အိၣ်မး တဲဝဲဒ်န့ၣ်. ဒီးခဲကဲအံၤန့ၣ် ထံကၠီၣ်တဲၣ်ကီၢ်နာ်က့ ထံဂၤကီၢ်ဂၤသ့ၣ်တဖၣ်န့ၣ် ဘိးဘၣ်ရၤလီၤဝဲဒၣ်လၢ ဂ့ၢ်ဂီၢ်အူလၢ သိသ့ၣ်တဖၣ်အံၤအဂီၢ်လီၤ. အဝဲန့ၣ် မ့ၢ်တၢ်ကစီၣ်တၢတခါလၢယအဲၣ်ဒိး update ထီၣ်န့ၢ်က့ၤပဖိပလံၤသ့ၣ်တဖၣ် တဲဝဲတၢ်မ့ၢ်တၢ်တီလီၤနီၤ. အဃိန့ၣ် ပှ့ၤအီၣ်ပာ်တၢ် ဆူမဲာ်ညါ 6 လါန့ၣ် တမ့ၢ်တၢ် 6 သီဘၣ်. ဆူမဲာ်ညါ 6 နွံန့ၣ် တမ့ၢ်တၢ် 6 သီဘၣ်. ဆူမဲာ်ညါ 6 နံၣ်ဒၣ်လဲာ်န့ၣ်န့ၣ် ကက့ၤဘၣ်လီၢ်ဘၣ်စးအဂီၢ်န့ၣ် တမ့ၢ်တၢ်ညီဘၣ်. တၢ်ခဲလၢာ်ခဲဆ့န့ၣ် အပှ့ၤကဘၣ်ဒိၣ်ထီၣ်လီၤ. ဒ်သိးခဲဝဲပအီၣ်ဃုသးနီၤ, ဃုသးတထၢၣ်န့ၣ် မ့မ့ၢ် 8 ဘးန့ၣ် ဆူမဲာ်ညါန့ၣ် တထၢၣ် 35 ဘး 40 လီၤ. အဝဲန့ၣ် လၢကဒၢလီၤ. တၢ်အီၣ်တၢ်အီသ့ၣ်တဖၣ်န့ၣ် ပှ့ၤကဒိၣ်ထီၣ် ဘၣ်ဆၣ်သနာ်က့ဒီး ပှ့ၤအီၣ်ပာ်လၢမ့ၢ်အိၣ်ဒံးခါဒီး တစဲးတမှဲၤတၢ်အီၣ်ဃ့န့ၣ် ပတဲပာ်ပှ့ၤအီၣ်ပာ် တၢ်သးဝံၤလီၤဒိအိၣ်ထီၣ်န့ၣ် ပှၤအိၣ်လၢမုၢ်နုာ်ဖိသ့ၣ်တဖၣ်န့ၣ် အဃုာ်အပှဲၤတအိၣ်ဘၣ်, အစံာ်တအိၣ်ဘၣ်, အလီၢ်တအိၣ်ဘၣ်, ညၣ်အုၣ်တအိၣ်ဘၣ်, အံသၣ်တအိၣ်ဘၣ်ဝဲအံၤနီၤ. အဃိန့ၣ်န့ၣ် ဘၣ်ပလီၢ်သး, မ့မ့ၢ်အံသၣ်ဒုးကအိၣ်သ့, တၢ်အံသၣ်ဒုးအိၣ်ဂီၢ်မုၢ်ဂီၢ်ပၤ, တၢ်အီၣ်တၢ်အီဒ်သိးပှၤအ့ရှၢဖိအီၣ်တၢ်သ့ၣ်တဖၣ်န့ၣ်န့ၣ် အပှ့ၤကဒိၣ်ထီၣ်မး ဆူမဲာ်ညါ အဝဲန့ၣ် မ့ၢ်တၢ်တခါလၢပတဲ, တဲခံခါတခါန့ၣ် ဖဲအံၤန့ၣ် ပအဲၣ်ဒိးတဲပဲာ်ထံနီၤဖးကဒါက့ၤ ဆၢကတီၢ်ခဲအံၤန့ၣ် ပပှၤကလုာ်ခိၣ်နၢ်သ့ၣ်တဖၣ် သုးမုၢ်ဒိၣ်သ့ၣ်တဖၣ်န့ၣ် ကဘၣ်ဆ့ၣ်နီၤတဲသကိးက့ၤတၢ်ဆၢကတီၢ်တုၤဃီလံ. ဒီးသုးမုၢ်ဒိၣ်သ့ၣ်တဖၣ်အံၤန့ၣ် မ့ၢ်တဆ့ၣ်နီၤတဲသကိးက့ၤတၢ်ဘၣ်ဃးဒီးသုးဂ့ၢ်ဝီ, တၢ်လၢသုးန့ၣ် ကဘၣ်အိၣ်ဒီးဂ့ၢ်ဝီမၤသကိးတၢ်, ဒ်သိးထံသုး ကလံၤသုး ခိသုး သုးသ့ၣ်တဖၣ်လၢအအိၣ်မနုၤလဲၣ်, လၢအမၤတၢ်သ့ၣ်တဖၣ်န့ၣ်လီၤ. ဒီးသုးလၢကလံၤသုး ထံသုး ခိသုး တၢ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်ကဒါက့ၤ ထံဒိၣ်ကီၢ်လဲၢ်တဘ့ၣ်န့ၣ် အိၣ်ဒီးအသုးမုၢ်ဒိၣ်သ့ၣ်တဖၣ်လၢ နာ်န့ၢ်ဝဲဒၣ် အသုးမုၢ်ဒိၣ်ခိၣ်သ့ၣ်တဖၣ်လၢကမၤသကိးတၢ်, ဆ့ၣ်နီၤတဲသကိးတၢ်, တၢ်တဘၣ်ဘၣ်သ့ၣ်တဖၣ်န့ၣ် ကွၢ်ဒ်သိးပဒိၣ်သ့ၣ်တဖၣ်န့ၣ် ကဘၣ်အဝဲသ့ၣ်တဖၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢကဘၣ်တဲအါလီၤသးတၢ်, မ့မ့ၢ်လၢအအါတဖုဒီး ကတဲအဝဲကပၢဘၣ်ထံကီၢ်သ့ၣ်တဖၣ်န့ၣ် ကဘၣ်တဲတၢ်, ဒီးလၢအစှၤတဖုန့ၣ် ကဘၣ်ထီဒါတၢ်, ခီပညီအဝဲသ့ၣ်ခံဖုန့ၣ် ကဘၣ်တဲဖဲလဲၣ်တဲ ပဒိၣ်မၤဖဲလဲၣ်မၤန့ၣ် တဲလိာ်သးဒ်သိးလုၢ်လၢ်အိၣ်သိးန့ၣ် နာ်က့န့ၣ် အဝဲသ့ၣ်တဖၣ်န့ၣ် တဘၣ်လီၤဖးဘၣ်. ဒီးအဝဲသ့ၣ်တဖၣ်န့ၣ် တဘၣ်ကဲထီၣ်ဝဲဒၣ်တဖုဒီးတဖုန့ၣ် စုကဝဲၤ တၢ်ဘၣ်ဂ့ၤဂူာ်ဘၣ်, တၢ်သိၣ်တၢ်သီဒ်န့ၣ်, ခီဖျိလၢခဲခဲအံၤန့ၣ် ပထံၣ်ကဒါက့ၤဝဲဒၣ်တၢ်အိၣ်ဖျါနီၢ်ကီၢ်လံလၢပပှၤကလုာ်ခဲခဲအံၤသ့ၣ်တဖၣ်တနီၤန့ၣ် အဝဲသ့ၣ်တဖၣ်န့ၣ် ကိးမူကိးဂဲၤဒံးပယီၤမီၤစိရိၤအလုၢ်အလၢ်ထူသနူ ဒီးအဝဲသ့ၣ်တဖၣ်န့ၣ် လဲၤဝဲဒၣ်လၢပယီၤမီၤစိရိၤအကျဲသနူ လၢအမ့ၢ်ဝဲဒၣ်ပယီၤ မၤဝဲတၢ်မုာ်တၢ်ခုၣ်အကျဲသ့ၣ်တဖၣ်လၢတမ့ၢ်တတီဘၣ်သ့ၣ်တဖၣ်န့ၣ် မိၣ်သးလဲၤဝဲဒၣ် ဒီးတနီၤန့ၣ် ဒ်သိး ခဲအံၤတဲဝဲလၢကလဲၤလၢကီၢ်စၢဖှိၣ်တဲဝဲဒၣ် တၢ်လၢနကလဲၤလၢကီၢ်စၢဖှိၣ်န့ၣ် အဝဲသ့ၣ်ပယီၤမီၤစိရိၤန့ၣ် အကစၢ်ဒၣ်ဝဲမၤစၢဖှိၣ်ထီၣ်ဝဲတန့ၢ်ဘၣ်. အပဒိၣ်ဒီးအကစၢ်ပယီၤ ခဲခဲအံၤကီၢ်ပယီၤပူၤန့ၣ် အပဒိၣ်တအိၣ်ဘၣ်နီၤ. သုဘၣ်သ့ၣ်ညါလၢ 2021 လါ February 1 သီန့ၣ် တုၤလီၤလၢမုၢ်မဆါတနံၤညါ 2026 လံန့ၣ် အဝဲအံၤန့ၣ် 3 လါဘၣ်လံန့ၣ် ပယီၤမီၤစိရိၤတဖုန့ၣ် အပဒိၣ်န့ၣ်တအိၣ်ဘၣ်န့ၣ် တၢ်ဘိးဘၣ်ရၤလီၤဝဲဒ်န့ၣ် မ့မ့ၢ်လၢပဝဲကညီဖိ လၢကညီဒီတကလုာ်စၢဖှိၣ်ကရၢန့ၣ် အဝဲသ့ၣ်တဖၣ်န့ၣ် တမ့ၢ်လၢအကလဲၤဝဲတဲဝဲလၢကလဲၤဝဲလၢပယီၤမီၤစိရိၤ အတၢ်ကွဲမုာ်တမ့ၢ်ဘၣ်. အဝဲသ့ၣ်တဖၣ်န့ၣ် ကလဲၤဝဲဒၣ်လၢ ကီၢ်ပယီၤပဒိၣ်အမီၤစိရိၤ အပဒိၣ်လၢ ကီၢ်စၢဖှိၣ်အပတီၢ်န့ၣ်လီၤ. လၢတၢ်တခါအံၤအဃိန့ၣ်န့ၣ် ဆံးယံာ်လဲၣ် ပယီၤမီၤစိရိၤသ့ၣ်တဖၣ်အံၤန့ၣ် အာဏာရှင်သ့ၣ်တဖၣ်အံၤန့ၣ် ကဟ့ၣ်လီၤကဒါက့ၤတၢ်စိတၢ်ကမီၤဆူ NUG အစုပူၤန့ၣ် ဆံးယံာ်လဲၣ် ပလဲၤနကသံကွၢ် အခါခဲလၢာ် ဆံးယံာ်ဆံးမီၢ်လဲၣ် အတကျၢၤဘၣ်. မ့ၢ်အီၤလဲၤတဲဝဲလၢကမၤဝဲ 2 လါလီၤ. ခဲခဲအံၤန့ၣ်အိၣ်လံ 3 နံၣ် 4 နံၣ် 5 နံၣ်လံ ဒုးဝဲတနၢၤဘၣ်. ကဲ NUG သ့ၣ်တဖၣ်နာ်က့ ခဲခဲအံၤန့ၣ်လီၤ လၢတၢ်လီၢ်တဘျုးတီၤလၢပမ့ၢ်ကွၢ်ကဒါက့ၤလၢ ချင်းကီၢ် ကချ့ၣ်ကီၢ် TNLA ပယီၤမီၤစိရိၤခဲခဲန့ၣ် ဟဲက့ၤထီၣ်မၤန့ၢ်ဝဲဒၣ် သဝီသ့ၣ်တဖၣ်န့ၣ်ရုၢ်ရုၢ်လီၤ. ဟဲက့ၤထီၣ်မၤန့ၢ်က့ၤဝဲဒၣ် တၢ်လီၢ်တၢ်ကျဲလၢပှၤမၤန့ၢ်တဘျီအခါန့ၣ် ဟဲက့ၤထီၣ်မၤန့ၢ်ရုၢ်ရုၢ်လီၤ. နာ်က့ပှၤခိးသဂၢၢ်လီၤရုၢ်ရုၢ်လီၤ. အဝဲသ့ၣ်တဖၣ်နာ်က့န့ၣ် ဟဲအါထီၣ်ရုၢ်ရုၢ်လီၤ. တလီၤမၢ်နီတဘျီဘၣ်. အဃိန့ၣ် ပယီၤမီၤစိရိၤန့ၣ် ခးသံတလၢာ်ဘၣ်. အဝဲသ့ၣ်တဖၣ်န့ၣ် ဒိတၢ်ဂီၤမူဒ်သိးပတဲန့ၣ် လူၤစိ တၢ်လၢလူၤစိန့ၣ် သံကလိလိကလၢာ်န့ၣ် နဘၣ်မၤတုၤလၢခွ့တဘ့ၣ်လၢာ်လီၤ. တုၤလၢခွ့တဘ့ၣ်မ့ၢ်ကတၢၢ်မးဒီး အဝဲန့ၣ်န့ၣ် လူၤစိန့ၣ်သံကလၢာ်လီၤ. ဒီးယဲယထံၣ်ဝဲဒၣ်လၢ ဆၢကတီၢ်ခဲအံၤန့ၣ် တၢ်ဃ့တၢ်စ့ၤရၤမး လၢပပှၤကလုာ်ကျါန့ၣ် ဒီးပအဲၣ်ဒိးက့ၤတဲကဒါက့ၤပ KNU ကရၢမိၢ်ပှၢ် တၢ်လၢပ KNU ကရၢမိၢ်ပှၢ်န့ၣ် အအိၣ်ဒီးတၢ်ဒီသဒၢ ဒီးတၢ်ဒီသဒၢအဝဲၤကျိၤန့ၣ် ဒီသဒၢအဝဲၤကျိၤဒီတကျိၤန့ၣ် အတၢ်ခွဲးတၢ်ယာ်အမူဒါအိၣ်ဝဲဒၣ်လၢ ကဘၣ်ဒီသဒၢဝဲဒၣ်အပှၤကလုာ် ဒီးကဘၣ်ဟ့ၣ်ဝဲဒၣ်အပှၤကလုာ်သ့ၣ်တဖၣ်န့ၣ် တၢ်ဘံၣ်တၢ်ဘၢ, ဒီးကဘၣ်ဂၢၤဃာ်ပၢၤဃာ်ဝဲဒၣ်အပှၤကလုာ်သ့ၣ်တဖၣ်န့ၣ် အတၢ်လီၢ်တၢ်ကျဲသ့ၣ်တဖၣ်. ဘၣ်ဆၣ်သနာ်က့န့ၣ် KNU လၢမ့ၢ်ဝဲဒၣ်ဝဲၤကျိၤလၢတၢ်ဒီသဒၢအဝဲၤကျိၤအဖီလာ်န့ၣ် အိၣ်ဝဲဒၣ်သုးခံဖုလၢမ့ၢ်ဝဲဒၣ် ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖု, ဒီးကညီဒီတကလုာ်ဂၢၤသးကရၢ အဝဲန့ၣ်အိၣ်ဝဲဒၣ်လၢတၢ်ဒီသဒၢအဖီလာ် အိၣ်ဝဲဒၣ်လၢ KNU တၢ်နဲၣ်ကျဲ လၢ KNU တၢ်ဖီၣ်ပျံၤအဖီလာ်န့ၣ်လီၤ. ကဲ, ဖဲအံၤနီၤ ပထံၣ်ဝဲဒၣ်လၢတၢ်ဒီသဒၢန့ၣ် တၢ်ဂံၢ်စၢ်ဘါစၢ်အိၣ်ဝဲဒၣ်အါမးလၢကီၢ်ရ့ၣ်အပူၤခဲခဲအံၤလၢ တၢ်ဒုးတၢ်ယၤတၢ်ဟဲခးလီၤတၢ်လၢကလံၤကျါမ့ၢ်ဂ့ၤ, လၢခိသုးမ့ၢ်ဂ့ၤ, ဒီးလၢထံသုးသ့ၣ်တဖၣ်မ့ၢ်ဂ့ၤန့ၣ် ပထံၣ်ကဒါက့ၤလၢပှၤလၢ ဘၣ်ဒိဘၣ်ထံးဒီးပှၤလၢခီပညီ ဘၣ်သဂၢၢ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်ဒ်အံၤအဒိၣ်ကတၢၢ်န့ၣ် မ့ၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ကဲ ပကဒုးတၢ်လီၤ. ကဲ ခဲအံၤန့ၣ် ပကအဲၣ်ဒိး အဝဲသ့ၣ်တဖၣ် KNU အီၤန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် အဝဲသ့ၣ်တဖၣ်န့ၣ် မ့ၢ်လဲၤလၢကီၢ်စၢဖှိၣ်န့ၣ် အစုကဝဲၤဒၣ်လဲာ်န့ၣ် ဒုးတၢ်တန့ၢ်ဘၣ်. ကီၢ်စၢဖှိၣ်အပတီၢ်န့ၣ် ဒုးတၢ်တန့ၢ်ဘၣ်. ဘၣ်ဆၣ်သနာ်က့ အပှၤသ့ၣ်တဖၣ်လၢဟ့ၣ်လီၤသးတဂၤဘၣ်တဂၤ ဒီးအသုးဖိသ့ၣ်တဖၣ်န့ၣ် သံလၢအပူၤကွံာ်န့ၣ် မ့ၢ်ဆိကမိၣ်ထံထံန့ၣ် ပခိၣ်ပနၢ်သ့ၣ်တဖၣ်အံၤန့ၣ် အမ့ၢ်လဲၤလၢ ကီၢ်စၢဖှိၣ်ဒီး ပမ့ၢ်သံဒ်အံၤဒ်ပသံပသးလီၤဝဲလဲၣ်. ဒ်သိးပတဲထီဘိလီၤ ပှၤကသံခီလီဒ်အံၤ ကလုၢ်ထီၣ်နၢ်စူၤအသးသမူလၢတၢ်ခီလီခီလီပူၤဒ်အံၤ အခိၣ်အနၢ်အီၤန့ၣ် ကလဲၤလၢကီၢ်စၢဖှိၣ်ဒ်အံၤန့ၣ် မတၤဂၤမးတလဲၤလုၢ်ထီၣ်သးသမူဘၣ်. ဒီးပှၤလၢလုၢ်ထီၣ်တ့ၢ်လံအသးသမူသ့ၣ်တဖၣ်နာ်က့န့ၣ် အဘျုးအဖှိၣ်တအိၣ်ဘၣ်. ဒီပုၢ်ဝဲၢ်, ပကွဲက့ၤပဖိပလံၤလၢကဟဲက့ၤလၢပထံလီၢ်ကီၢ်ပူၤ, ပကွဲမုာ်ဝဲဒၣ်ပှၤကညီဖိလၢထံချၢကီၢ်ချၢလၢကက့ၤလီၤဆူ ကညီကီၢ်ပူၤလၢ ကက့ၤမၤဒိၣ်ထီၣ်ထီထီၣ်လဲၤထီၣ်လဲၤထီဝဲဒၣ် ပပှၤကလုာ်. တၢ်တခါအံၤန့ၣ် ပပှၤကလုာ်ထံချၢကီၢ်ချၢန့ၣ် အိၣ်ကတဲာ်ကတီၤပာ်စၢၤသးပှဲၤပှဲၤလီၤ. တဂၤလၢကျိၤ တဂၤလၢကျဲ တဂၤလၢ တၢ်မိၣ်န့ၢ်သးလီ တဂၤလၢတၢ်ကူၣ်ဘၣ်ကူၣ်သ့န့ၣ် အိၣ်ကတဲာ်ကတီၤသးလံ. ဘၣ်ဆၣ်သနာ်က့န့ၣ် KNU သ့ၣ်တဖၣ်န့ၣ် ပမ့ၢ်က့ၤကွၢ်ကဒါက့ၤန့ၣ် အဝဲသ့ၣ်တဖၣ်န့ၣ် မၤဝဲထဲအသဲဝဲလီၤ. မ့မ့ၢ်ကဲသိးထံဖိကီၢ်ဖိလၢအဂၤ မ့ၢ်တကနၣ်ကလုၢ်ဘၣ်န့ၣ် ဟဲက့ၤတဂ့ၤလဲၤဒ်ကျိၤတကျး, မ့မ့ၢ်ထံဖိကီၢ်ဖိလၢအဘၣ်အဘျးစ့လီၤသးဒီး ထံရူၢ်ကီၢ်သဲးသ့ၣ်တဖၣ်အခိၣ်နၢ်န့ၣ် အဟဲက့ၤ, ပဟ့ၣ်သုတၢ်အဒိဒ်သိးမၤနၢၤပျီန့ၣ် မၤနၢၤပျီန့ၣ် 2025 န့ၣ် ပသ့ၣ်ညါလၢပှၤကညီဖိသ့ၣ်တဖၣ် ခိၣ်နၢ်သ့ၣ်တဖၣ် တၢ်က့ၤတီခိၣ်ရိၣ်မဲဒီး က့ၤမၤပျီထီၣ် က့ၤမၤရှဲထီၣ် က့ၤမၤဒွဲၣ်အူထီၣ် က့ၤဃိက့ၤတဃူတဃးသ့ၣ်တဖၣ်န့ၣ် ပျီထီၣ်ဖးဒိၣ်ညါ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်မ့ၢ်တဲဝဲလၢ ဟဲက့ၤသူၣ်ထီၣ်သကိးမၤနၢၤပျီဒီး အဝဲန့ၣ်ဘၣ်, တမ့ၢ်လၢဘၣ်ဟဲက့ၤကွၢ်ကဒါက့ၤမၤနၢၤပျီတမ့ၢ်ဘၣ်, ကဘၣ်က့ၤသူၣ်ထီၣ်ကဒါက့ၤမၤနၢၤပျီ, ကဲတဂၤလၢဝဲၤကျိၤဝဲၤကျိၤ ထံကီၢ်သ့ၣ်တဖၣ် ကညီဖိသ့ၣ်တဖၣ် တဂၤလၢနကဆီၣ်ထွဲမၤစၢၤဒ်လဲၣ်, ကဲပဝဲမၤနၢၤပျီသ့ၣ်တဖၣ်အံၤ ခိၣ်နၢ်ဖံဖုသ့ၣ်တဖၣ်လၢပျၢၤ ပှၤလၢသူၣ်ဘီၣ်သးစၢ်လၢခံတစိၤန့ၣ် ကလဲၤတုၤလၢမၤနၢၤပျီအဂီၢ်န့ၣ် အဝဲသ့ၣ်တဖၣ်န့ၣ်တလဲၤတုၤဘၣ်ဘၣ်, အဝဲပလဲၤတုၤ, ပညါဘီၣ်ခါန့ၣ် ပလဲၤတုၤတုၤလၢခဲန့ၣ် ပဟးလၢဘံၣ်မဲာ်ဘၣ်ဘၣ်ဒံး, တလ့ၣ်သုဘၣ်ဟးလၢဘံၣ်မဲာ်ဘၣ်ဘၣ်ဒံး, အဃိန့ၣ် ပှၤခဲအံၤဖိသးစၢ်သ့ၣ်တဖၣ်လဲၤထံၣ်ဝဲမၤနၢၤပျီန့ၣ် တနီၤတဲဒၣ်န့ၣ် မၤသးလၢ အတကွီၢ်အိၣ်, တနီၤတဲဒၣ်ဒီး ခီပညီဖိသၣ်မးသးစၢ်ဒီးတနၢ်ပၢၢ်ဘၣ်. နီၢ်နီၢ်န့ၣ် ကဘၣ်တဲဝဲလၢ အိ ပဟဲတုၤလၢတၢ်လီၢ်ဝဲအံၤ ပယီၢ်လီၤဘၣ်တၢ်လီၢ်ဝဲအံၤန့ၣ် နီၣ်ဂံၢ်တၢန့ၣ် ပဘၣ်ဆိၣ်ဂ့ၤ မ့ၢ်ဧါနီၤ. ခံခါတခါန့ၣ် မ့ၢ်လၢခီဖျိလၢပခိၣ်ပနၢ်သ့ၣ်တဖၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လုၢ်လီၤသးသမူဒီး သုးမုၢ်ဒိၣ်သ့ၣ်တဖၣ် ဒူဖိသဝီဖိသ့ၣ်တဖၣ် အဟီၣ်ခိၣ်ကပံာ် အဃံအကွဲ အတၢ်သွၣ်ခိၣ်အလီၢ်သ့ၣ်တဖၣ်အံၤန့ၣ် အိၣ်ဒံးအဃိန့ၣ် ပဘၣ်ဟဲက့ၤကတဲာ်ကတီၤထီၣ်က့ၤအီၤ ဒီးမ့ၢ်တၢ်ပာ်ကဖၢလၢပသး ပကဘၣ်တဲဒ်န့ၣ် ဒီးပှၤကညီဟဲက့ၤဒီးကဲ ပဟဲက့ၤကွၢ်အံၤအီၤ တၢ်သွၣ်ခိၣ်ဝဲအံၤ ဟဲက့ၤတဂၤ တၢ်သွၣ်ခိၣ်ဝဲတမ့ၢ်ဘၣ်. ပကဟဲက့ၤလၢမၤနၢၤပျီန့ၣ် ဒ်သိးလၢပကဟဲက့ၤသူၣ်ထီၣ်ကဒါက့ၤမၤနၢၤပျီအသီတဘျီ တမ့ၢ်သးသဟီၣ်ဘၣ် မၤနၢၤပျီန့ၣ် လီၤပှီၤန့ၣ် လီၤပှီၤလၢမတၤတဂၤအဃိလဲၣ်, လီၤပှီၤလၢပပှၤကလုာ်အဃိလီၤ. ပမ့ၢ်တဲသ့လီၤ. ပယီၤကဟဲမၤဝဲမၤနၢၤပျီန့ၣ် ကလိလိကလီၤကွံာ်န့ၣ် မ့တမ့ၢ်လၢ DKBA သ့ၣ်တဖၣ်အတၢ်ဖံးတၢ်မၤစၢၤဘၣ်န့ၣ် ဟဲမၤဝဲတန့ၢ်ညီညီဘၣ်. အဝဲန့ၣ်န့ၣ် ပှၤတဲဝဲလီၤ ခိၣ်ဖၢၣ်သူသ့ၣ်တဖၣ်န့ၣ်တဲဝဲလီၤ ခိၣ်နၢ်သ့ၣ်တဖၣ်န့ၣ်တဲဝဲလီၤ. ကဲတၢ်လၢကဘၣ်မၤအသးန့ၣ် မတၤတဂၤသ့ၣ်ညါဝဲလဲၣ်. မတၤတဂၤမးတသ့ၣ်ညါဝဲဘၣ် တၢ်ကဘၣ်မၤအသးန့ၣ် အဃိန့ၣ် ဖဲဖဲအံၤန့ၣ် ခိၣ်နၢ်သ့ၣ်တဖၣ်လၢယအဲၣ်ဒိးတဲ ပှၤလွံၢ်ဖုလၢအဒိၣ်ကတၢၢ်လၢ ဆၢကတီၢ်ခဲအံၤ ပှၤလၢအဒိၣ်ဒိၣ်ဒိၣ်ခဲလၢာ်လီၤ. ဒိၣ်ခဲလၢာ် နာ်က့ယအဲၣ်ဒိးတဲ DKBA တဖု, PC တဖု, ဒီးန့ၣ်ဒီး KNA တဖု, KNU တဖု, KNU အီၤဒီးအဖီလာ်အိၣ်ဝဲဒၣ် KNLA, KNDO ဒ်န့ၣ် ဒီး KTLA ပခိၣ်ပနၢ်ဃုဖုနွံဖုအံၤန့ၣ် နက့ၤကွၢ်ကဒါက့ၤအကံၢ်အစီလဲလဲန့ၣ် မ့ၢ်ခိၣ်နၢ်သ့ၣ်တဖၣ်လၢ ဖီၣ်စုကဝဲၤသ့ၣ်တဖၣ်အခိၣ်နၢ်န့ၣ် အါတက့ၢ်န့ၣ် မ့ၢ်ပှၤလၢမၤတ့ၢ်လံတၢ်ပၢၢ်ဆၢ, မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်လဲၤခီဖျိလၢတၢ်ပၢၢ်ဆၢအပူၤန့ၣ်လီၤ. နက့ၤကွၢ်ကဒါက့ၤတၢ်ပၢၢ်ဆၢဒီတကတီၢ်န့ၣ် တၢ်ပၢၢ်ဆၢဒီတကတီၢ်လၢတၢ်ကဲထီၣ်သးန့ၣ် ပပှၤသုးဖိသ့ၣ်တဖၣ် ပပှၤကလုာ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ် မဲာ်ထံမဲာ်နိသ့ၣ်တဖၣ်န့ၣ် လီၤဆါလဲၣ်. ခီဖျိလၢခိၣ်နၢ်သ့ၣ်တဖၣ်တၢ်ဆီၣ်ဘံၣ်ဆီၣ်ဘၢ, ခိၣ်နၢ်သ့ၣ်တဖၣ်တၢ်မၤအၢမၤသီ, နမၤအၢမၤသီ နဆီၣ်ဘံၣ်ဆီၣ်ဘၢစံးဒၣ်န့ၣ် နလဲၤဃ့တၢ်ခိတၢ်သွဲ, နမၤပျံၤမၤဖုးအီၤ, အဝဲန့ၣ်မ့ၢ်တၢ်ဆီၣ်ဘံၣ်ဆီၣ်ဘၢလီၤ, တၢ်မၤပျံၤမၤဖုးလီၤ. ထံဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်ဘၣ် ခဲခဲအံၤန့ၣ်အိၣ်ဒံးနီၤ, ဒ်သိးလၢပှၤကွံာ်ပှၤတဲဝဲအိၣ်လီၤ, ဖဲနာ်က့အိၣ်လီၤ ပှၤထၢသုးသ့ၣ်တဖၣ်န့ၣ်, ပှၤထၢသုးသ့ၣ်တဖၣ်န့ၣ်န့ၣ် ဒီပုၢ်ဝဲၢ်ဧၢ, တၢ်လၢပှၤထၢသုးန့ၣ် ကဘၣ်အိၣ်ဒီးပထံပကီၢ်, ပှၤလၢထံအိၣ်ဒီးထံအိၣ်ဒီးကီၢ်, ကဲ မ့ၢ်တကဲဘၣ်နာ်က့ ကဲပကဲလံကညီတကလုာ်န့ၣ် ပဒုးတ့ၢ်တၢ်လံ, ပှၤလၢသးဆူၣ်ဟဲကဲသုးန့ၣ်အိၣ်ဧါ. ပှၤကိးဂၤဒဲး ပမ့ၢ်တဲလၢ okay ခဲခဲအံၤန့ၣ် ပှၤလၢကဟဲကဲသုးသ့ၣ်တဖၣ်န့ၣ် လၢသးသမူတၢ်အုၣ်ကီၤအဂီၢ်န့ၣ် ပကအုၣ်ကီၤလီၤ. မ့ၢ်ဘၣ်တမံၤမံၤန့ၣ် အဟံၣ်ဖိဃီဖိအဖိလံၤဖိမါသ့ၣ်တဖၣ်န့ၣ် ပကတိစၢၤမၤစၢၤတုၤလၢတၢ်သဘျ့န့ၢ်တစုလီၤန့ၣ် တၢ်အုၣ်ကီၤတခါန့ၣ် မ့ၢ်အိၣ်ဘၣ်ဖုးန့ၣ် ပှၤကလဲၤကဲသုးဒီဒူၣ်လီၤ. တမ့ၢ်ဧါ. ဘၣ်ဆၣ်သနာ်က့ တၢ်အုၣ်ကီၤတခါအံၤန့ၣ် မတၤတဂၤလဲၣ်ကဘၣ်အုၣ်ကီၤ ပဝဲကညီဖိခိၣ်နၢ်သ့ၣ်တဖၣ်တဖုဒီးတဖုန့ၣ် မ့ၢ်တဟဲက့ၤပာ်ဖှိၣ်ထီၣ်သးတပူၤဃီဘၣ်န့ၣ် တၢ်အုၣ်ကီၤတခါအံၤန့ၣ် ဟဲအိၣ်ထီၣ်တသ့ဘၣ်. အဃိန့ၣ် ပှၤလၢကကဲသုးနာ်က့န့ၣ် ကဲသုးနာ်က့န့ၣ် အဂံၢ်အဘါတအိၣ်ဘၣ်. မ့ၢ်အိၣ်ဒၣ်လဲာ်န့ၣ် ခီပညီလၢပပှၤကလုာ်ကညီဖိသ့ၣ်တဖၣ်အံၤန့ၣ် အတၢ်သူၣ်လီသးကွံကျိၣ်ဖိစ့ဖိန့ၣ် လၢညါကၢၤန့ၣ် တအိၣ်ဘၣ်. ပဒုးတၢ်ခဲအံၤန့ၣ် မ့ၢ်ဒၣ်မုာ်သးမၤကလီ ပကဲပှၤကညီ ပလီၢ်ကီၢ်က့ၤပထံလီၢ်ကီၢ်က့ၤပကီၢ်အဃိန့ၣ် ပတလီၢ်ကီၢ်ကျိၣ်စ့ဘၣ်. ပဒုးတၢ်အံၤလၢမုာ်သးမၤကလီလီၤ. ပှၤသံတ့ၢ်လၢအကထိလၢအကလးသ့ၣ်တဖၣ်န့ၣ် တမ့ၢ်အလီၢ်ကီၢ်လါလဲတလီၢ်ကီၢ်ကျိၣ်စ့နီတဂၤဘၣ်. အဃိန့ၣ် က့ၤဆိကမိၣ်ထီၣ်က့ၤလၢခဲအံၤ ပပှၤသုးဖိလၢဒုးတၢ်ခဲအံၤ ဒီးတၢ်ကဲထီၣ်သးလၢပပှၤကညီဖိခဲခဲအံၤန့ၣ် ခီဖျိလၢပတၢ်နၢ်ပၢၢ်လိာ်သးလၢပကသူၣ်ထီၣ်က့ၤအီၤတအိၣ်လီၤတံၢ်လီၤဆဲးဘၣ်. လၢအပူၤကွံာ်န့ၣ် ယကွဲးထီၣ်လံာ်တဘ့ၣ်, ယကွဲးထီၣ်လံာ်တဘ့ၣ်, ဒီးတမ့ၢ်ထဲယၤဘၣ် ခိၣ်နၢ်သ့ၣ်တဖၣ် တၢ်ကရၢကရိသ့ၣ်တဖၣ်န့ၣ် ကဘၣ်ကွဲးထီၣ်လံာ် ပလီၢ်ကီၢ်တၢ်ဃူတၢ်ဖိးန့ၣ် ပဘၣ်ကွဲး. ကဲ okay KNU န့ၣ် ပတဲလံမးန့ၣ် အဝဲသ့ၣ်တဖၣ်န့ၣ် ထုးထီၣ်ဝဲဒၣ် စီၤမဲာ်ကး ပိာ်မးထီၣ်ဝဲဒၣ် သုးခိၣ်ကျၢၢ်နၢၤဒါန့ၣ် တၢ်ဂ့ၢ်တၢ်ကျိၤတခါဘၣ်တခါ ဒ်သိးလၢအမၤသံပယီၤ တၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ် KNU ထုးထီၣ်ဝဲလီၤ. ခီဖျိလၢအမၤသံပယီၤတခါန့ၣ် အဒိၣ်ကတၢၢ်လီၤ. ဒီးပယီၤဟဲစူၤလီၤတၢ်လၢချၢလွံၢ်ထူၣ်မဟါက ပှၤသံဂၤ 30 ဘျဲၣ်န့ၣ် KNU တီထီၣ်လံာ်လံတဝဲ. KNU တီထီၣ်လံာ်နာ်က့န့ၣ် ပှၤစ့ၣ်ဝံၤစါနီတၢ်, ပှၤတစ့ၣ်ဝံၤစါဘၣ် ခီဖျိမနုၤလၢ KNU န့ၣ် အိၣ်အဖုအါ, အိၣ် KNU န့ၣ် လီၤဖးအါ အဃိန့ၣ် တၢ်က့ၤလီၤတီန့ၣ် လီၤတီ KNU လီၤ. အဃိန့ၣ် KNU န့ၣ် ပတဲလံကဘၣ်မၤက့ၤဝဲဒၣ်ကမျၢၢ် ဒီးအဝဲသ့ၣ်တဖၣ်န့ၣ် တဖုဒီးတဖုန့ၣ် တၢ်ထံၣ်လီၤတၢၣ်ပီၣ်အိၣ်သကိး ဝံၤမးန့ၣ် ကထံၣ်သကိးဝဲဒၣ် သုးခိၣ်ကျၢၢ်နၢၤဒါလၢအပူၤကွံာ်တဲဝဲဒၣ်လီၤ သးထံၣ်လိာ်သးဒီး ခိၣ်နၢ်သ့ၣ်တဖၣ်လၢဘိစိစိဟံၣ်န့ၣ် ဟဲက့ၤန့ၣ် ထုးထီၣ်လံာ်ထုးထီၣ်လဲၢ်ဘျီန့ၣ်ဒီး ပာ်ဂၢၢ်ပာ်ကျၢၤက့ၤ ပာ်ပနီၣ်က့ၤ သိၣ်က့ၤသီက့ၤ ဖိလံၤလၢအမၤကမၣ်သ့ၣ်တဖၣ်န့ၣ် ဘၣ်ဆၣ် KNU တကပၤန့ၣ် တထုးထီၣ်လံာ်ထုးထီၣ်လဲၢ်နီတမံၤဘၣ်. အဝဲန့ၣ်သုးခိၣ်ကျၢၢ်နၢၤဒါကစၢ်တဲဝဲလီၤနီၤ. ကဲမ့မ့ၢ်ဒ်န့ၣ်ဟီန့ၣ် ဒ်သိးဝဲပကွဲးထီၣ်လံာ်ဒ်သိးလၢ တၢ်ဃူတၢ်ဖိးဝဲန့ၣ် တမ့ၢ်ထဲ ပှၤလၢအတၢ်ထံၣ်ကဒ်သိးယၤအိၣ်ဒီဒူၣ်လီၤ. ပဝဲန့ၣ် ပလီၢ်ကီလၢခိၣ်နၢ်န့ၣ် တဖုဒီးတဖုန့ၣ် ကအိၣ်ဒီးတၢ်နၢ်ပၢၢ်, တၢ်နၢ်ပၢၢ်မ့ၢ်အိၣ်မး တၢ်မၤသကိးကအိၣ်လီၤ. တၢ်နၢ်ပၢၢ်တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် တၢ်ဖံးတၢ်မၤဆူမဲာ်ညါ နလဲၤမၤနာ်က့တန့ၢ်ဘၣ်. ခီဖျိမနုၤလဲၣ်, ယဲယဒိၣ် နၤဒိၣ် နၤသ့ ယၤသ့, သ့လဲၤလဲၤလီၤတဘၣ်နီတဂၤဘၣ်အဃိန့ၣ်လီၤ. အဃိန့ၣ် ဖဲအံၤန့ၣ် ယအဲၣ်ဒိးတဲန့ၣ် ပဝဲကညီဖိသ့ၣ်တဖၣ်န့ၣ် တၢ်ပၢၢ်ဆၢဒီး ပမ့ၢ်အိၣ်မူဒ်အံၤဒီးတယံာ်လၢၤဘၣ်. ပကစူသ့, ဘၣ်မနုၤဃိလဲၣ် ပမ့ၢ်စူန့ၣ်မ့ၢ်ဒၣ် ပဝဲကညီဖိကဒဲကဒဲကယီၤကဒါက့ၤဘီဒီး ကညီဖိကဒဲကဒဲကယါလီၤက့ၤသးလီၤဝဲ ကအိၣ်တ့ၢ်က့ၤတဖုလီၤ. ဖဲလဲၣ်တဖုလဲၣ်ဒုး တယာ်တဘၣ်ဘၣ်, တယာ်တဘၣ်ဘၣ်. DKBA နာ်က့န့ၣ် ခိၣ်သၣ်ခံန့ၣ် တပီလိၤလၢ တၢ်မုာ်တၢ်ခုၣ်လၢတၢ်ဃူတၢ်ဖိးလၢ ကဟဲက့ၤလၢပပှၤကညီအိၣ်ဘၣ်. DKBA န့ၣ် အဝဲသ့ၣ်မုၢ်လၢ်တၢ်လၢ NCA လီၤ. PC, KNLA PC နာ်က့န့ၣ် အဝဲသ့ၣ်တဖၣ်န့ၣ် မုၢ်လၢ်တၢ်လၢ NCA လီၤ. KNU ဟီန့ၣ် အဝဲသ့ၣ်တဖၣ်န့ၣ် ဟးထီၣ်ကွံာ်လၢ NCA လံ. ဘၣ်ဆၣ်သနာ်က့န့ၣ် အခိၣ်အနၢ်အဖိလံၤဖိပြး အပဒိၣ်ပပှၢ်ဒ်သိး သုးက့နွံ ဖးအကီၢ်ရ့ၣ် ဒူပျၤယၤကီၢ်ရ့ၣ် အခိၣ်နၢ်သ့ၣ်တဖၣ်န့ၣ် အိၣ်လၢ NCA အပူၤခဲလၢာ်လီၤ. ကဲနသးမၤဒ်လဲၣ်တခါအံၤ ပဘှီကဘၣ်ဒံးဧါ. မၤတကးဘၣ်ခဲလၢမုၢ်တြီၤတကပၤ ခိၣ်နၢ်သ့ၣ်တဖၣ်န့ၣ်ဝဲဒၣ်လဲၣ် နတဲလၢ ပကလဲၤဃုာ်ဒီး KNU ပကဆၢထၢၣ်ဃုာ်ဒီး KNU လၢ အမ့ၢ်ဝဲဒၣ် ခီပညီကလဲၤလၢကီၢ်စၢဖှိၣ်လီၤ. ကဲအိၣ်ဘံ သုမိၣ်သးလဲၤညါလၢကီၢ်စၢဖှိၣ်တဘၢဘၢန့ၣ်န့ၣ် ဘၣ်မနုၤဃိလၢအခီၣ်ထံးခါန့ၣ် သုအၢၣ်လီၤသုသးလၢ သုကမၤတၢ်ပၢၢ်ဆၢလဲၣ်. တမ့ၢ်ဧါ, တၢ်လၢတၢ်ပၢၢ်ဆၢလၢကညီဖိသူၣ်ထီၣ်ဝဲအံၤန့ၣ် အတၢ်မုၢ်လၢ်တအိၣ်နီတထံၣ်လၢၤ, အတၢ်သိၣ်တၢ်သီတအိၣ်နီတထံၣ်လၢၤ ပကဘၣ်လဲၤလၢကီၢ်စၢဖှိၣ်နီတခါဘၣ်. တမ့ၢ်ဧါ, ပကဘၣ် ကယဲၢ်မ့ၢ်ဒုၣ်ဒါအကျဲ, ဒုၣ်ဒါလၢကဟဲမၤဟးဂီၤပှၤအကျဲန့ၣ် ပဘၣ်မၤတံၢ်ခဲလၢာ် မ့ၢ်သ့မ့ၢ်ဘၣ်န့ၣ်, တမ့ၢ် ကဲပမၤ NCA ဘျီန့ၣ် မၤခိၣ်နၢ်အဖိလံၤ တၢ်ကရၢကရိအဖိလံၤသ့ၣ်တဖၣ်န့ၣ် အါလဲၤသူၣ်ထီၣ်လဲၤဘှီထီၣ် လဲၤဆီလီၤဝဲဒၣ်မုၢ်ကျိၤဝဲၤကွာ်သ့ၣ်တဖၣ်လၢဝ့ၢ်တကူၣ် မါတလ့ န့ၣ်ပၠံၤဒီး လၢဖးအါ လၢစွဲကဘ့ၣ် လီၤတုၤလၢ လါဘှဲလၢလူပျဲၢ် ထီၣ်တလံၤ ဟဲက့ၤထီၣ်လၢ မၠၣ်ဝတံၤ လဲၤထီၣ်တလံၤ မၤထီၣ်မုၢ်ကျိၤဝဲၤကွာ် ပသ့ၣ်ညါသ့တၢ်သ့ၣ်တဖၣ်န့ၣ် မ့ၢ်ဧါ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်န့ၣ် ကြၢးမၤဝဲကစီဒီနာ်က့န့ၣ် တၢ်ကဲဘျုးကဲဖှိၣ်လၢပှၤကလုာ်အဂီၢ်အိၣ်ဧါ ပသံကွၢ် တအိၣ်ဘၣ်. မ့ၢ်တအိၣ်ဘၣ်န့ၣ် သုမၤတၢ်န့ၣ် တမ့ၢ်ပှၤကလုာ်အဂီၢ်မး, သုမၤအီၣ်တၢ်ပၢၢ်ဆၢလီၤ. ပှၤမ့ၢ်တဲဒ်န့ၣ်ခီန့ၣ် အဝဲသ့ၣ်တဖၣ်န့ၣ်တဲဝဲလၢ ပှၤကတိၤဆါအီၤ ပှၤကတိၤတရီတပါဝဲသ့ၣ်တဖၣ်န့ၣ်လီၤ. မုၢ်တနံၤတၢ်ကကဲထီၣ်သးလီၤ. ဒ်သိးခဲအံၤကီၢ် Iraq သ့ၣ်တဖၣ်န့ၣ် တၢ်ဒုးတၢ်ယၤကဲထီၣ်ဝဲအံၤန့ၣ် လၢ Middle East နီၤ အဝဲန့ၣ်န့ၣ်မ့ၢ်ဝဲဒၣ်လၢကဝီၤခၢၣ်သး မုၢ်ကျိၤဝဲၤကွာ်ခၢၣ်သး တၢ်ဘၣ်ဒိဘၣ်ထံးန့ၣ် ကကဲဘၣ်မနုၤမနုၤလီၤ. လၢန့ၣ်တပၤန့ၣ် အဆါတၢ်တန့ၢ်လၢၤဘၣ်, နပှ့ၤအီၤကန့ၢ်ဧါ ဃုသးဒူၣ်န့ၣ် ထီၣ်ပူၣ်ပှဲၤဘုဖီဘုဖီ တပှ့ၤနီတဂၤလၢၤဘၣ်န့ၣ်, နဃုသးဒူၣ်န့ၣ် ကဲထီၣ်အဝဲန့ၣ် ခီနီလၢာ်ယမ့ၢ်ဧါ, န့ၣ် ဘၣ်ဆၣ်သနာ်က့န့ၣ် သိသ့ၣ်တဖၣ်မ့ၢ်တလဲၤလၢၤဘၣ်ဝဲန့ၣ်ဒီး ကျီၢ်ပနၢ်သ့ၣ်တဖၣ်န့ၣ် အပှ့ၤဒိၣ်ထီၣ်လီၤ. ကျီၢ်ဒီးပနၢ်ဒ်ပှၤကမၢက့ၤထူစံာ်က့ၤထူပှဲၤလီၤ. ပှၤတသူအီၤလၢစဲးလၢပီလၢၤဘၣ်. သိတအိၣ်န့ၣ် နသူကသ့ဧါ နပှ့ၤနာ်က့ လၢမ့ၣ်အူအတွဲ 3000 နသိတအိၣ် နသးလဲၤနိကၢ်လီၤ. နပှ့ၤနာ်က့ ကါခိၣ်လၢကယၤနာ်က့ နသးလဲၤသူယၤလီၤ သူတန့ၢ် သိတအိၣ်ဘၣ်. တၢ်တခါန့ၣ် တၢ်ကီတၢ်ခဲဖးဒိၣ်ညါ လၢကလဲၤနုာ်လီၤလၢ အဝဲန့ၣ် ပပှၤကလုာ်ဟီၣ်ကဝီၤပူၤနုာ်လီၤလံဧါသၢ တသ့ၣ်ညါဘၣ်လၢကီၢ်သူလ့ၤတပၤန့ၣ် နိၣ်ဂုာ်ဒံးလီၤတဲဝဲ, သးဆံးသးဟးဂီၤတဂ့ၤ တဲဝဲဒၣ် သိဒီဒူၣ်တဲဝဲ နိ နိလၢကီၢ်ပယီၤသိ သိမးလီၤလၢတီအူန့ၣ် သိဒူၣ်န့ၣ် ဟဲလီၤကဒုဆှံယါသးပံ ကပံာ်ထံန့ၣ်, အဃိန့ၣ်နီၤ ဖဲမုၢ်ကပကတဲလၢ ဘၣ်မနုၤဃိလၢခိၣ်နၢ်သ့ၣ်တဖၣ်ပတဲလၢကဘၣ်ဆ့ၣ်နီၤတဲသကိးတၢ်လဲၣ်န့ၣ်, တၢ်လၢပဖီၣ်ထီၣ်စုကဝဲၤန့ၣ် ပဘၣ်အိၣ်ဒီးပတၢ်မုၢ်လၢ်ဖီတၢၣ် ပှၤကဲဝဲဒၣ်မိၤဆိတဂၤလၢပှၤဃုအီၣ်တၢ်ဖိတဂၤန့ၣ် အဝဲသ့ၣ်တဖၣ်န့ၣ် တသ့ၣ်ညါဝဲဘၣ်. တနံၤညါယကလဲၤတၢ်ဒီး ယကန့ၢ်ဘၣ်တၢ်မနုၤလဲၣ်, ယကန့ၢ်ဘၣ်တၤဃီၤဧါဒီး အဝဲတအၢၣ်လီၤသးဘၣ်. ယကန့ၢ်ဘၣ်ထိးမံၤဧါ ယတအၢၣ်လီၤသးဘၣ်. ယကန့ၢ်ဘၣ်ဝဲဒၣ်တၤဘီနၢၤဧါ ယတအၢၣ်လီၤသးဘၣ်. ယကန့ၢ်ဘၣ်တၤအုးဧါ ဝါမဲာ်ဧါ ထိၣ်ဖိလံၣ်ဖိဧါ တၢ်လၢအဒိၣ်ဧါ တၢ်လၢအဆံးဧါ အဝဲသ့ၣ်တဖၣ်န့ၣ် တသ့ၣ်မး တပာ်ပနီၣ်ဝဲဘၣ်. တၢ်လၢမိၤဆိန့ၣ် အဝဲလဲၤတဘျီဃီန့ၣ် ကယဲၢ်မ့ၢ်ထံၣ်ဝဲလၢအမဲာ်ညါ တၢ်အီၣ်သ့ၣ်တဖၣ်လၢအဂ့ၤဝဲဒၣ် ဆၣ်ဖိကီၢ်ဖိလၢအမ့ၢ်ဒိၣ်ဒီး အဝဲဘၣ်ယီၤကျိလၢအဒိၣ်လီၤ တမ့ၢ်ဧါ. မ့ၢ်ထံၣ်ဆၣ်ဖိကီၢ်ဖိလၢအဒိၣ်ဒီးဘၣ်ခးဝဲလီၤ. အဝဲန့ၣ် မ့ၢ်ထံၣ်ဆၣ်ဖိကီၢ်ဖိလၢအဆံးဒီးဘၣ်ခးလီၤ. ဆၣ်ဖိကီၢ်ဖိမ့ၢ်တအိၣ်လၢၤဘၣ်အမဲာ်ညါန့ၣ် ထိၣ်ဖိလံၣ်ဖိသ့ၣ်တဖၣ်မ့ၢ်အိၣ်န့ၣ် ဘၣ်ခးလီၤ. မိၤဆိအဝဲန့ၣ် အမူဒါ ကဘၣ်န့ၢ်တခါခါ လီၤလၢထံန့ၣ် ပှၤသးပှၢ်တဲဝဲ နၢဆံ, ထီၣ်လၢခိန့ၣ် ပှၤသးပှၢ်တဲဝဲ နၢဃိ, ဒ်န့ၣ် ပှၤဒ်န့ၣ်သ့ၣ်တဖၣ်န့ၣ် ပှၤမူနီၤ အံၤဒ်သိး ပှၤကညီဖိသးစၢ်ဖိအိၣ်တဂၤခံဂၤ ယကွၢ်စ့ၢ်ကီးတၢ်ဂီၤမူ အဝဲသ့ၣ်တဖၣ်န့ၣ် ဃုအီၣ်တၢ်ဃးအီၣ်တၢ်ဂ့ၤမး အဝဲန့ၣ်မတၤလဲၣ်ကိးဝဲ အဝဲန့ၣ်မံၤတဖျၢၣ် ကန့ၣ်မံၤတဖျၢၣ်သ့ၣ်တဖၣ်န့ၣ် မ့ၢ်သးစၢ်သ့ၣ်တဖၣ်လၢဃုအီၣ်ဃးတၢ်သ့ ကသိး ခဲခူခါ ကသိး အဝဲန့ၣ် အဝဲန့ၣ်က့ ပကွၢ်တၢ်ဂီၤမူ ကယဲၢ်မ့ၢ်ပှၤတၢ်ဂီၤမူပကွၢ်တၢ်နီၤ ကဲဘျုးကဲဖှိၣ်သ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ် ဃုခးအီၣ်တၢ်သ့ၣ်တဖၣ်န့ၣ် လၢပပှၤကလုာ်ဟီၣ်ကဝီၤပူၤန့ၣ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် နထံၣ်ဧါ တမ့ၢ်ဒ်သိးလၢညါဘၣ် လၢညါန့ၣ် နနုာ်လီၤတကၠိၢ်ဖိန့ၣ်ဟဲက့ၤန့ၣ် န့ၢ်တၢ်ခီတဒု နလဲၤနုာ်လီၤဟဲက့ၤန့ၢ်ဝါမဲာ်တဒုလီၤ ခဲခဲအံၤန့ၣ် နလဲၤနုာ်လီၤသၢသီလွံၢ်သီတဘျီတခီမး နတထံၣ်လီၤဝါမဲာ်ဘၣ် အိၣ်ထဲသူမဲာ် အိၣ်ထဲတရူး အိၣ်ထဲကၠီၤဃၢၣ်မဲာ်လီၤ ခဲတဘျီညါအံၤ ဒီပုၢ်ဝဲၢ် အဃိန့ၣ် လၢတၢ်ဂ့ၢ်မး ပဖီၣ်စုကဝဲၤန့ၣ် ပှၤကဘၣ်ပာ်ကဲပှၤ ပကစၢ်နာ်က့ ဘၣ်ပာ်ကဲစုကဝဲၤက့ၤ ဒီပုၢ်ဝဲၢ် မ့ၢ်ဧါ ပစုကဝဲၤအိၣ်လၢပစုပူၤန့ၣ် ပမ့ၢ်တပာ်ကဲအီၤဘၣ်ဒီး ပမ့ၢ်မၤအီၣ်တၢ်ပၢဆှၢလၢပစုကဝဲၤအပူၤန့ၣ် ပမ့ၢ်ဝဲဒၣ်စုကဝဲၤဒိၣ်စိဒီး စုကဝဲၤတၢ်ဘၣ်ဂ့ၢ်ဂူာ်လၢပကစၢ်ဒၣ်ဝဲဒီးစုကဝဲၤတၢ်ပၢဆှၢလီၤ. အဝဲန့ၣ်လီၤ တၢ်စံးဆၢန့ၣ် ပှၤလၢမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်န့ၣ် တအိၣ်တယၢၤဘၣ်န့ၣ် မၤလၢဂီၤအီၣ်လၢဂီၤ မၤလၢဟါအီၣ်လၢဟါသ့ၣ်တဖၣ်န့ၣ် လီၤသးကညီၤ လီၤသးကညီၤ မိၢ်ပၢ်သ့ၣ်တဖၣ်န့ၣ် တဘျီကီၢ်န့ၣ် ဆၢဖိဆၢဒ်လၢကၠိဒၣ်လဲာ်န့ၣ် ဘၣ်တူၢ်နးတူၢ်ဖှီၣ်သးဒ်သိးဖိဂၤန့ၣ် ကသ့ထီၣ်ဖိဂၤန့ၣ် ကဘၣ်ထီၣ်ဘၣ်ဃ့လိာ်ဘၣ်ဃ့ခီ ကညီဖိတၢ်အိၣ်မူန့ၣ် တညီဘၣ် ပှၤကညီတၢ်အိၣ်မူအဃိန့ၣ် ပဘၣ်တလဲန့ၢ်က့ၤပှၤကညီတဒူၣ်အမံၤ မ့ၢ်လၢညီတလၢ ပတၢ်အိၣ်မူန့ၣ် ပှၤတဲလၢညီညီညီ ပတညီဘၣ် ဖးကီညါ ဖးကီညါ ကီဒ်လဲၣ်န့ၣ် တၢ်ဃံးတၢ်စၢၤအိၣ်ဒီးပှၤ နာ်က့န့ၣ် ပဝဲပှၤကညီဖိတကလုာ်န့ၣ် နဘၣ်သ့ၣ်ညါ ပတမ့ၢ်ပှၤကၢၣ်သံလူသံဘၣ် အဝဲန့ၣ်ဘၣ်သ့ၣ်ညါနီၤ ပဟဲအိၣ်လၢကီၢ်ကၠီၣ်တဲၣ်ပူၤလၢပူၤကွံာ်န့ၣ် တမ့ၢ်လၢပသူၣ်လီၤသးကွံကီၢ်ကၠီၣ်တဲၣ်တမ့ၢ်ဘၣ် ခီဖျိလၢတၢ်ဒုးတၢ်ယၤအဃိန့ၣ် ဟဲအိၣ်လၢကီၢ်ကၠီၣ်တဲၣ်ပူၤ တမ့ၢ်ဧါ တမ့ၢ်လၢပှၤကၢၣ်သံကျူသံအဃိန့ၣ် ဟးဃ့ဝဲဒၣ်တမ့ၢ်ဘၣ် ခီဖျိလၢမၤတသ့တဘၣ်ဘၣ်အဃိန့ၣ် တၢ်ခွဲးတၢ်ယာ်န့ၣ် တလိၣ်တဲလၢ ကညီကီၢ်ဘၣ် လၢကီၢ်ကၠီၣ်တဲၣ်ပူၤန့ၣ် တုၤလၢခဲန့ၣ် တၢ်ခွဲးတၢ်ယာ်တအိၣ်ဘၣ် ပှၤလၢကလဲၤမၤတၢ်သ့ၣ်တဖၣ်န့ၣ် ကဘၣ်မၤလၢအမံၤ ကဘၣ်မၤလၢအသၣ်ဒဲကဝီၤခိၣ်ဒဲကဝီၤနၢ် ကဘၣ်ဆၢမံၤလီၤတံၢ်လီၤဆဲး ကဘၣ်ဟဲက့ၤပျၢ်ပျၢ်တၢ်သး ကဘၣ်ကဒိကနၣ်တၢ် နလဲၤဖဲနသးမၤဖဲနသးတသ့ဘၣ် နလဲၤမၤတၢ်ဘျီန့ၣ် နဘၣ်အိၣ်လၢတၢ်မၤလီၤလီၤ. တၢ်ခဲလၢာ်ခဲဆ့န့ၣ် ပှၤလၢအီၣ်ဘၣ်တၢ်ခိၣ်လီၤမနုၤလီၤ အဝဲပလးဖးဒိၣ်တဒူၣ်န့ၣ်လီၤ. ပှၤလၢဘၣ်မၤတၢ်လၢပှၤကညီဖိလၢဆူမဲာ်ညါန့ၣ်ကွၢ် အဝဲန့ၣ်လီၤ. ပှၤကမၢအီၣ်သု ပှၤကမၢဆီၣ်တံၢ်အီၣ်သု ဘျီန့ၣ် ပှၤကဃ့တၢ်ခိတၢ်သွဲ ဘၣ်ဆၣ်သနာ်က့ ပတူၢ်လိာ် ပတဲလံ ဒဲကဝီၤဖိသ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ်န့ၣ် ကြၢးကဲထီၣ်ဝဲဒၣ်ကၠီၣ်တဲၣ်ထံဖိကီၢ်ဖိ မ့ၢ်ကဲထီၣ်ဝဲထံဖိကီၢ်ဖိမးဒီး ခီပညီ အဝဲသ့ၣ်တဖၣ်န့ၣ် လဲၤဖံးလဲၤမၤနာ်က့ဒီး ပှၤတထံၣ်ဆံးအီၤဘၣ် ပှၤတဆိကမိၣ်ဆံးအီၤဘၣ် အအိၣ်လၢကီၢ်ကၠီၣ်တဲၣ်တၢ်ဂီၤက့ၤ အိၣ်လၢဒဲကဝီၤပူၤအနံၣ် 30 ဘျဲၣ်တဲကၠီၣ်တဲၣ်ကျိာ်တဘၣ်နီတဖျၢၣ်ဒီး တမ့ၢ်လၢၤဝဲလဲၣ် မ့ၢ်ဧါနီၤ ကၠီၣ်တဲၣ်ကီၢ်ဒီး နအိၣ်ဒီး တဂၤဂီၢ်ဒီး နသူကဘၣ်သ့က့ၤသု ကၠီၣ်တဲၣ်တမ့ၢ်ဧါ တနီၤနီၤမးန့ၣ် တဲကၠီၣ်တဲၣ်ကျိာ်တဘၣ်ဘၣ် အိၣ်လၢကၠီၣ်တဲၣ်ကီၢ်ပူၤသ့ၣ်တဖၣ်န့ၣ် လၢဒဲကဝီၤပူၤနီၤ အဝဲန့ၣ်မ့ၢ်ဒၣ်သုတၢ်ဂံၢ်စၢ်ဘါစၢ် သုဘၣ်မၤလိန့ၢ်အီၤ သုတမၤလိန့ၢ်ဘၣ် ပှၤတဲ ပှၤလဲၤသိၣ်လိတၢ်ဃီဒဲကဝီၤပူၤန့ၣ် ကၠီၣ်တဲၣ်အလံာ်အလဲၢ်သ့ၣ်တဖၣ်န့ၣ် ပှၤလဲၤသိၣ်လိနာ်က့တနီၤဒီး အဲၣ်ဒိးထီၣ်ဘၣ် သးပှၢ်လံမၤပ့ၢ်လၢၤဘၣ် နမၤတပ့ၢ်ဘၣ် နအိၣ်လၢကၠီၣ်တဲၣ်ကီၢ်န့ၣ် နဘၣ်မၤလိကၠီၣ်တဲၣ်လီၤ နအိၣ်လၢကီၤလၤဝါကီၢ်ဘၣ်မၤလိကီၤလၤဝါလီၤ နလဲၤတဲလၢပှၤကညီကျိာ် ပှၤတနၢ်ပၢၢ်နၤဘၣ် အဝဲန့ၣ်န့ၣ် တယါဝ့ၤနီၤ အဃိန့ၣ်န့ၣ် ယထံၣ်ဝဲဒၣ်လၢဖဲဖဲအံၤန့ၣ် ပခိၣ်ပနၢ်သုးခံဖုလၢမ့ၢ် DKBA ဒီး အဝဲန့ၣ် PC ဒီး အဝဲသ့ၣ်တဖၣ်ခိၣ်ဒီး တဟဲက့ၤဝံၢ်က့ၤဒါက့ၤလၢတၢ်ပၢဆှၢ လၢကညီဒီတကလုာ် တၢ်ထူၣ်ဖျဲးလၢကထူၣ်ဖျဲးထီၣ်က့ၤအဂီၢ်ဒီး အဝဲသ့ၣ်တဖၣ်တဟဲက့ၤဝံၢ်ဘၣ်. အဝဲသ့ၣ်တဖၣ်န့ၣ် ထီဘိန့ၣ် ကလဲၤဝဲဒၣ်လၢ NCA လီၤ. အမ့ၢ်ဒၣ်ဃီ လဲၤလံ ပမ့ၢ်ကွၢ်ကဒါက့ၤ အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤခံကထြၢ PC န့ၣ် 2008 န့ၣ် အဝဲသ့ၣ်တဖၣ်န့ၣ် ကရဲၣ်ကရီထီၣ်က့ၤသးဒီး 2007 န့ၣ် ကရဲၣ်ကရီထီၣ်သးဒီး အဝဲသ့ၣ်တဖၣ်န့ၣ် ကဲထီၣ် PC ဒီး PC န့ၣ် အဝဲန့ၣ် က့ၤမၤသကိးတၢ်ဒီးပယီၤဝံၤလံနီၤ. ဝံၤန့ၣ်တကးဘၣ်န့ၣ် ထိၣ်လီၤဒီး NCA အဝဲန့ၣ် ခံကထြၢမးပတဲနီၤ. ပှၤမဲာ်ချံခံကထြၢ မဲာ်ကးခံကထြၢယဲန့ၣ် ကသိး အဝဲန့ၣ် DKBA စ့ၢ်ကီး အဝဲသ့ၣ်တဖၣ်န့ၣ် ကဲထီၣ်ဝဲဒၣ် DKBA လၢကျိထူၣ်ဘီန့ၣ် 2009 2010 န့ၣ် ဘၣ်တၢ်ထီတလဲက့ၤအီၤ ဝံၤအလီၢ်ခံန့ၣ် အဝဲသ့ၣ်တဖၣ်နာ်က့တုၤလၢခဲအံၤန့ၣ် က့ၤဟ့ၣ်လီၤသးလၢပယီၤဝံၤ အဂၤတမံၤန့ၣ် အဝဲသ့ၣ်တဖၣ်ထိၣ်လီၤဒီး NCA ဒ် အဝဲသ့ၣ်တဖၣ်န့ၣ် NCA န့ၣ် လၢအဝဲသ့ၣ်အဂီၢ်န့ၣ် မူဒံး. မ့မ့ၢ်လၢ KNU ထဲတဖုအီၤန့ၣ် အဝဲသ့ၣ်တဖၣ်န့ၣ် ကနၣ်မနုၤလဲၣ်ခဲ KNU န့ၣ် ကနၣ်ဝဲဒၣ်မီၤဆံၣ်သူ ကနၣ်ဝဲဒၣ် DKBA ကနၣ်ဝဲဒၣ် PC လီၤ. အတကနၣ် KTLA ဘၣ်, အတကနၣ်ကီၢ်သူလ့ၤဘၣ်. အဆံးကၤသးနါပီၢ်လိာ်ကွဲးလီၤကီၢ်သူလ့ၤသုးမုၢ်ဒိၣ်နာ်က့န့ၣ် အဝဲသ့ၣ်တဖၣ်န့ၣ် တမ့ၢ်မၤတၢ်လၢကီၢ်သူလ့ၤအဂီၢ်လၢၤဘၣ်. တမ့ၢ်လၢကီၢ်သူလ့ၤသုးမုၢ်ဒိၣ်အဂီၢ်လၢ အကစၢ်ဒၣ်ဝဲတၢ်ကရၢကရိအဂီၢ်န့ၣ် အဝဲသ့ၣ်တဖၣ်န့ၣ် သူအီၤဝဲဒၣ်ကီၢ်သူလ့ၤန့ၣ် ပထံၣ်ဝဲဒၣ်ရၤမးလီၤ. ပဝဲကီၢ်သူလ့ၤဖိသ့ၣ်တဖၣ်ဒီး ပတသ့ၣ်ညါဘၣ်, ပခိၣ်ပနၢ်သ့ၣ်တဖၣ်မၤတၢ်အံၤန့ၣ် ဘၣ်လီၤ, ပခိၣ်ပနၢ်သ့ၣ်တဖၣ်အံၤန့ၣ် မၤတၢ်န့ၣ် လီၤတံၢ်လီၤ, ပခိၣ်ပနၢ်သ့ၣ်တဖၣ်အံၤန့ၣ် လဲၤတၢ်န့ၣ် ပနာ်န့ၢ်အီၤသ့လီၤ. ပခိၣ်ပနၢ်ခဲခဲအံၤလၢအပူၤကွံာ်တဒ်သိးဘၣ်, လၢအပူၤကွံာ်အဝဲသ့ၣ်ပၢတၢ်န့ၣ်တမျိုး, ဒီးခိၣ်နၢ်လၢခဲအံၤသ့ၣ်တဖၣ်ပၢတၢ်တမျိုး, ပမ့ၢ်ကွၢ်ကဒါက့ၤ ပဖုမုၢ်တူစ့ဖိန့ၣ်တမျိုး, ပဖုကွဲၤထူဝ့န့ၣ်တမျိုး, ခဲကၢလၢဖုကွဲၤထူဝ့မ့ၢ်ဝံၤန့ၣ် ကဟဲထီၣ်လၢမတၤတဂၤလဲၣ် ဒ်န့ၣ်လီၤ. အဝဲသ့ၣ်တဖၣ်န့ၣ် တဟံးဃာ်တပၢၤဃာ် ကီၢ်ခိၣ်စီၤဘးအူကၠံတၢ်နဲၣ်ကျဲသ့ၣ်တဖၣ် ပမ့ၢ်ဟံးဃာ်ပၢၤဃာ်န့ၣ် ပတၢ်ဖံးတၢ်မၤဝံၤဖးယံာ်လံ. ကီၢ်ခိၣ်စီၤဘးအူကၠံတၢ်ကတိၤလွံၢ်ထံၣ်လၢပာ်ဝဲဘၣ်န့ၣ် တဲဝဲလၢ ပကဘၣ်သူၣ်ကညီၤသးကညီၤကလုာ်ဂၤလၢဟဲအိၣ်လၢပကျိၤသိးပကျါဒီးဘၣ်ဒုးအီၣ်ဒုးအီန့ၣ် အတအိၣ်ဘၣ်နီၤ တၢ်တခါန့ၣ်. ဘၣ်ဆၣ်သနာ်က့လၢကၠီၣ်တဲၣ်ကီၢ်ပူၤန့ၣ် အိၣ်နီၤ အဝဲန့ၣ် ပှၤကညီ ပှၤသူပှၤပိာ်အမုၣ် မုၣ်ယဲၢ်ဖဲ ဆိၣ်ဃီတ့ၢ်ဝဲဒၣ် ယိၤအခိၣ်အနၢ်သ့ၣ်တဖၣ်လၢ မုၢ်တနံၤန့ၣ် နမ့ၢ်မၤအၢမၤသီယပှၤကလုာ်န့ၣ် နထံနကီၢ်န့ၣ် ကကူထီၣ်ကဲထီၣ်လီၤန့ၣ် တၢ်ဆိၣ်ဃီအိၣ်တ့ၢ်ဝဲဒၣ်. မ့မ့ၢ်လၢပဝဲပှၤကညီဖိသ့ၣ်တဖၣ် ကီၢ်ခိၣ်စီၤဘးအူကၠံတၢ်နဲၣ်ကျဲလွံၢ်ထံၣ်အီၤန့ၣ် အဝဲတတဲဝဲလၢ ပကဘၣ်တူၢ်လိာ်ဝဲဒၣ် ကလုာ်ဂၤသ့ၣ်တဖၣ်လၢကဟဲအိၣ်လၢ KNU ပူၤဒီး ပဘၣ်ဒုးအီၣ်ဒုးအီဘၣ်န့ၣ် တအိၣ်ဘၣ်. ဘၣ်ဆၣ်သနာ်က့ KNU န့ၣ် မၤကမၣ်တၢ် တူၢ်လိာ်ဝဲဒၣ်တလၢၤ, တူၢ်လိာ်ဝဲဒၣ်ပယီၤ, တူၢ်လိာ်ဝဲဒၣ်တီသူ, တူၢ်လိာ်ဝဲဒၣ်ရၢခၢ, တူၢ်လိာ်ဝဲဒၣ်ပှၤသ့ၣ်တဖၣ်န့ၣ် ဟဲအိၣ်လၢအတၢ်လီၢ်တၢ်ကျဲကိးပူၤဒဲးဘျီန့ၣ် မ့ၢ်ဆ့ၣ်နီၤန့ၣ် တဲသကိးတၢ် ထဲပှၤကညီဖိကတဲလၢဆ့ၣ်နီၤအိၣ်ဖှိၣ်တသ့လၢၤဘၣ်, ကဘၣ်ပၣ်ဃုာ်ဒီးပယီၤ, ကဘၣ်ပၣ်ဃုာ်ဒီးတီသူ, ကဘၣ်ပၣ်ဃုာ်ဒီးပအိၣ်, ကဘၣ်ပၣ်ဃုာ်ဒီးမနုၤဒုမနုၤဒု ဆ့ၣ်နီၤမးတဲသကိးတၢ်. အဝဲန့ၣ်ကမၣ် တမ့ၢ် အဝဲန့ၣ် ပြည်ထောင်စုတော်လှန်ရေးဒုမ့ၢ်မး နာ်က့ပဝဲကညီဖိသ့ၣ်တဖၣ်န့ၣ် ပကဘၣ်အိၣ်ဒီးပတၢ်ကူၣ်သူၣ်သၢ ခီဖျိလၢတၢ်ဂ့ၢ်တခါအံၤအဖီခိၣ်အဃိန့ၣ်န့ၣ် ပပှၤကညီဖိသ့ၣ်တဖၣ်န့ၣ် တတုၤလၢတၢ်ပၢၢ်ဆၢဘၣ်. လၢပကါပူၤ လၢပဟံၣ်ပူၤန့ၣ် ပဘၣ်ဒုးမံဒုးဂဲၤပဖိသ့ၣ်တဖၣ်ခုတခၢၣ်, အပဖိမ့ၢ်အိၣ်အဂၤ 10 ဒီး ခုတခၢၣ်ဖျၢၣ် 10 ဒီး ပှၤတမှံၤအဂီၢ်တအိၣ်ဘၣ်န့ၣ်ဧါ. ကဲပဖိ ပှၤတမှံၤမ့ၢ်ဟဲမံဖုအဂၤ 10 ပဒၢးဖျၢၣ်ပူၤန့ၣ် ပဖိအဂၤ 10 န့ၣ် ဖိသ့ၣ်ဧၢ ဟ့ၣ်လီၤတခၢၣ် နခုတခၢၣ်, နဖိသ့ၣ်တဖၣ်န့ၣ် အခုတခၢၣ်အိၣ်တဂၤတဖျၢၣ်လီၤ. မ့ၢ်အိၣ်ခံဖျၢၣ်ဒ်ဟ့ၣ်လီၤဝဲန့ၣ် အိၣ်တဖျၢၣ်လီၤဒီး သုသးကမၤယၤ နမ့ၢ်ဟံးဆူၣ်န့ၢ်ဝဲဒၣ်နဖိခုတခၢၣ်ဒီး နဒုးတခၢၣ်လၢပှၤဂၤဘျီန့ၣ်ဒီး နဖိသ့ၣ်တဖၣ်န့ၣ် တၢ်ခွဲးတၢ်ယာ်ဘၣ်ဒိဝဲသၢ ဒ်န့ၣ်လီၤ. တၢ်ပၢၢ်ဆၢန့ၣ် မ့ၢ်ဒၣ်ဒ်န့ၣ်လီၤ. ဖဲအံၤန့ၣ် ပသ့ၣ်ညါလၢ KNU သ့ၣ်တဖၣ်တုၤလၢခဲလီၤနီၤ, ယကၢ်သိး စံၣ်လ့လိဧါ, စံၣ်ငါလိဧါ, စံၣ်ဆဲးလိဧါ, ပပၢၢ်ထီၣ်ရၣ်တဘျုးဖုညါ, ပယီၤကၠိဖိသ့ၣ်တဖၣ်န့ၣ် အိၣ်ခံဖု, ခဲခဲန့ၣ်အိၣ်ဒီးတဘျုးဖု ကၢ်သိး ABS, မလဲၤကိးဝဲ BPLA, PDF, CDM, အိၣ်တဘျုးဖု, ဘျီန့ၣ်ကိးဝဲနၤလဲၣ် PDF, FN ဟီ တဘျုးခါ မံၤသ့ၣ်တဖၣ်န့ၣ် ပယီၤလဲၤလဲလီၤတၢ်တဒု တမ့ၢ်ဝဲဒၣ်ပှၤကညီဘၣ်, မ့ၢ်ဝဲဒၣ်ပယီၤတဖုလၢ အထီဒါဝဲဒၣ် အပဒိၣ်န့ၣ်, ပှၤကညီဖိန့ၣ်နီၢ်နီၢ်န့ၣ် အဝဲတသ့တဘၣ်လၢတၢ်ဒုးအံၤဘၣ်နီၤ, ခီဖျိလၢပှၤသ့ပှၤဘၣ်ပှၤလီၤလဲၢ်သးလၢ ကီၢ်ခိၣ်စီၤဘးအူကၠံဘျီဒိၣ်ပူၤလၢန့ၣ်ခါအစိၤန့ၣ် ပှၤလီၤလဲၢ်သးလၢပယီၤအါမး, ဒီးပှၤကညီနဲၣ်ကျဲလီၤ, ပှၤကညီမၤတၢ် ပှၤကညီပၢဆှၢတၢ်ခဲလၢာ်လီၤ, မ့ၢ်တဲတၢ်ကတိၤလၢလၢာ်န့ၣ် ပှၤပျံၤဝဲဒၣ်ပှၤကညီ, ပယီၤမီၤစိရိၤန့ၣ် အဝဲတလဲၤမၤတၢ်လၢဂံၢ်လၢဘါ, တမၤတၢ်လၢ မၤတၢ်လၢခိၣ်နူာ်လီၤ, တၢ်လၢပယီၤမီၤစိရိၤန့ၣ် တခါဘၣ်တခါ, အဝဲန့ၣ်ကလိၤအူစီ ကျဲၤကဒံကျဲၤကဒါ, သခင်သန်းထွန်း ကျဲၤကဒံကျဲၤကဒါ, သခင်အောင်ဆန်း ဒ်န့ၣ် မၤဒံမၤကဒါ ပြဿနာသ့ၣ်တဖၣ်န့ၣ် ဟဲကဲထီၣ်သးလၢခီၣ်ထံးလၢကီၢ်ပယီၤအဘျီၣ်ဒိၣ်ပူၤန့ၣ် ပတမၤတဲာ်တဲာ်ဘၣ်. ဒီးပှၤလၢပြူထီၣ်တၢ် ပှၤလၢထီဒါဝဲဒၣ်ပယီၤမီၤစိရိၤသ့ၣ်တဖၣ်န့ၣ် ပယီၤဖိအါ, ယဲဒ်ယတလီၢ်ကီၢ်ပယီၤဘၣ် ယမၤပျီန့ၣ် မၢဝဲဒၣ်ဆီၣ်ထွဲန့ၢ်ဝဲဒၣ်ပှၤကညီဖိသ့ၣ်တဖၣ်န့ၣ် ဆန္ဒပြ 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 ဒ်န့ၣ်, ဟဲအိၣ်လၢပှၤကျါဘၣ်ဆန္ဒပြ ယူၤနီၣ်စုယူၤနီၣ်ခီၣ်, တၢ်တဒူၣ်အံၤန့ၣ် တၢ်လၢပှၤဆန္ဒပြသ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်ပှၤကညီဘၣ်. တၢ်လၢနဆန္ဒပြဘျီန့ၣ် နလီၢ်ကီၢ်လိာ်ဘၢလိာ်ကွီၢ်လီၤ တမ့ၢ်ဧါ. ဘၣ်ဆၣ်သနာ်က့ ပဝဲပှၤကညီပဟဲလီၤစၢၤန့ၣ် တမ့ၢ်ပှၤလိာ်ဘၢလိာ်ကွီၢ်ဘၣ်. အဝဲန့ၣ် သုဘၣ်သ့ၣ်ညါလီၤတံၢ်လီၤဆဲးကဒါက့ၤလၢ ပဝဲပှၤကညီတကလုာ်ခဲအံၤန့ၣ် ပှၤလိာ်ဘၢလိာ်ကွီၢ်ဘၣ်ရၤမး, နမ့ၢ်ဟူထီၣ်နခဲ နကွၢ်ခဲ PC, အဝဲန့ၣ် PC နာ်က့ ပှၤလိာ်ဘၢလိာ်ကွီၢ်အီၤက့ၤ, DKBA မး ပှၤလိာ်ဘၢလိာ်ကွီၢ်အီၤက့ၤ, မ့ၢ်တဂၤတထံၣ်အကွၢ်ပှၤလိာ်ဘၢလိာ်ကွီၢ်လၢမနုၤလီၤ, တၢ်မူၤတၢ်ဘှီးနထံၣ်ဧါ, တၢ်တၤကျိၣ်တၤစ့ ကြားဖြတ် သ့ၣ်တဖၣ်န့ၣ် BGF မး DKBA မး KNU မး ပှၤလိာ်ဘၢလိာ်ကွီၢ်ကိးဂၤဒဲးလီၤ. ပှၤတလိာ်ဘၢလိာ်ကွီၢ်အိၣ်မနုၤလဲၣ်, အိၣ်ကီၢ်သူလ့ၤတခါလီၤ. အဝဲန့ၣ်သုအၢၣ်လီၤသ့သ့သ့ၣ်ညါဘၣ် တၢ်ဝဲတၢ်မ့ၢ်တၢ်တီလီၤ. တၢ်ဝဲတၢ်မ့ၢ်တၢ်တီလီၤ. KTLA တဖုလီၤ ပှၤတဂၤမးတပာ်အၢပာ်သီဘၣ်. ဘၣ်မနုၤအဃိလဲၣ် KTLA လဲၤတၢ်န့ၣ် ဒ်သိးကီၢ်ခိၣ်စီၤဘးအူကၠံတၢ်နဲၣ်ကျဲန့ၣ်, နမ့ၢ်လဲၤအီၤဒ်သိးကီၢ်ခိၣ်စီၤဘးအူကၠံတၢ်နဲၣ်ကျဲန့ၣ် နကတုၤလၢတၢ်မၤနၢၤဖီတၢၣ်လီၤ. ပှၤကပာ်ကဲနၤက့ၤ နမံၤတဟးဂီၤနီတဘျီဘၣ်. အဝဲန့ၣ်စဲးလီၤ. အဃိန့ၣ် KNU န့ၣ် ကတဲဖဲလဲၣ်ကတဲ, အကမၤဖဲလဲၣ်မၤ, အဝဲသ့ၣ်တဖၣ်န့ၣ် အိၣ်ဒံးဒၣ်ဒီးအဝဲၤကျိၤခံဘိ လၢမ့ၢ်တၢ်ဒီသဒၢဖီလာ်အိၣ်ဝဲဒၣ် ဒ်သိး KNDO ဒီး KNLA အဃိန့ၣ် ပာ်ဒိၣ်အသး, ဒီးအဝဲၤကျိၤခံဘိလၢမ့ၢ်ဒၣ်ပိာ်မုၣ်ကရၢဝဲၤကျိၤဒီးသးစၢ်ကရၢဝဲၤကျိၤအိၣ်ဒံးအဃိန့ၣ် KNU န့ၣ် ပာ်ဒိၣ်သးလီၤ. တၢ်လွံၢ်ကျိၤန့ၣ် မ့ၢ်ဟဲက့ၤမၤသကိးက့ၤတၢ်ဒီး ကီၢ်သူလ့ၤန့ၣ် KNU န့ၣ် ပလဲလဲပလဲလဲလီၤတဲာ်သံလၢသ့ၣ်ခီၣ်ထံးလီၤ အဝဲန့ၣ် ဟူထီၣ်တန့ၢ်လၢၤဘၣ်ကွၢ်. ဒ်သိးဆီတဘ့ၣ်လီၤတဲာ်လၢပီၣ်လဲၣ်ပူၤလီၤ အဝဲန့ၣ် ယူၤတန့ၢ်လၢၤဘၣ်ကွၢ်. အဃိန့ၣ်န့ၣ် ဖဲဖဲအံၤန့ၣ် ဘၣ်မနုၤဃိလၢပတဲတၢ်ဂ့ၢ်ဝဲအံၤလဲၣ်န့ၣ် KNU န့ၣ် အဝဲဂဲၤဝဲထံရူၢ်ကီၢ်သဲး အဝဲသ့ၣ်တဖၣ်န့ၣ် နိုင်ငံရေးကစားန့ၣ် နိုင်ငံရေးပြဿနာနဲ့ နိုင်ငံရေးဖြေရှင်းမှာ မဟုတ်ဘူး။ နိုင်ငံရေးပြဿနာနဲ့ နိုင်ငံရေးဖြေရှင်းတာ မဟုတ်ဘူး။ အခုန နိုင်ငံရေးပြဿနာကို နိုင်ငံရေးကစားနေတာ ဟုတ်ပြီ. KNU န့ၣ် အဝဲလဲၤ နိုင်ငံရေး အဝဲချ့ကဘၣ်ခိၣ်လီၤ ပချံအခိၣ်ကဘၣ်လီၤ အဝဲဟဲက့ၤတရံးချံလၢကစၢ်ကီၢ် ထူဘီလိလံ ထူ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 ဖျၢၣ်ထူန့ၣ် ထူထူထူ နထူဖျၢၣ်ထူန့ၣ် နဘၣ်လဲၤသုးပှၤကိ တမ့ၢ်လၢနဘၣ်သုးလီၤနကစၢ်ကိဘၣ်. ဟဲက့ၤဃၣ်တရံးခဲ ဂဲၤဝဲဖဲ ဘဲးမဲာ်ညါန့ၣ် ကဒံကဒါလၢကိသးမါမဲာ်ညါန့ၣ် ခီၣ်ဒ့တပျးတစဲးဖိတဲဒၣ်ပှၤဟဲထူနုာ်လီၤ. အကစၢ်လဲၤထူနုာ်လီၤ. ပစူးပှဲၤကိလံလဲၣ် ပဟးဂီၤပှဲၤမံၤလံလဲၣ်. တၢ်လၢပစိၤန့ၣ် တုၤလၢခဲအံၤန့ၣ် အနံၣ် 40 ဘျဲၣ်န့ၣ် ပသ့ၣ်ညါတၢ်တဘျုးမံၤလၢ ပဒိၣ်အီၣ်ဆါမၤတၢ်ကမၣ်မတၤလဲၣ် လၢညါက ပဒိၣ်အီၣ်ဆါ ပဒိၣ်ဝါသ့ၣ်သ့ၣ်တဖၣ်န့ၣ် မၤမတၤလဲၣ် လၢဖဲန့ၣ်က အီၣ်ကဘျံးအီၣ်ဘျၣ်မတၤလဲၣ် ခိၣ်နၢ်သ့ၣ်တဖၣ်လၢပဒိၣ်ဝံတချုးသံဒံးဘၣ်န့ၣ် တၢ်မနုၤကဲထီၣ်သးလဲၣ် ခိၣ်နၢ်သ့ၣ်တဖၣ်န့ၣ် တဂၤန့ၣ် အီၣ်ကဘျံးအီၣ်ကဘျၣ်တၢ် လၢညါကလံၤလံၤလံ အဝဲန့ၣ် ဖုပဒိၣ်ဝံန့ၣ် ဖုပဒိၣ်ဝံန့ၣ် အိၣ်မးနပျီမၢာ်မးပှၤန့ၣ် နိန့ၢ်ဘၣ်ကီၢ်ခိၣ်စီၤဘးအူကၠံကါလၢအသးအိၣ် 15 နံၣ် အဝဲန့ၣ်သ့ၣ်ညါလီၤသးဒီးမနုၤလဲၣ် သ့ၣ်ညါသးဖုမုၢ်တူၢ်စ့ဖိဒီသငဲးက့လီၤပှၤဒူန့ၣ် ဖုပဒိၣ်ဝံန့ၣ် ပှၤဖျဲးက့ၤ အဝဲန့ၣ် မ့ၢ်ပှၤတဂၤလၢ ဒုးတၢ်သ့ ဒုးတၢ်ဘၣ်ဖျဲး ခီပညီဒုးတၢ်သ့မး ကဲဖုပဒိၣ်ဝံန့ၣ် အတချုးသံန့ၣ် အသံတၢ်ဂ့ၢ်တၢ်ကျိၤန့ၣ် ပသ့ၣ်ညါနာ်က့ တဘၣ်ဃးဘၣ်မး သံတၢ်ဂ့ၢ်တၢ်ကျိၤ အတၢ်ကမၣ်ဒီးကစၢ်လီၤ အမၤဝဲ နာ်က့အဝဲဟီန့ၣ် မ့ၢ်ပှၤဒ်လဲၣ်တဂၤလဲၣ် ယအဲၣ်ဒိးတဲ အဝဲတဲထီၣ်တီတီလိၤလိၤလီၤ လဲၤဘါယွၤန့ၣ် ပှၤတဲလၢတၢ်ဂ့ၢ်တၢ်ကျိၤန့ၣ် အဝဲကဆၢလၢတဲ ဘိမၠးန့ၣ် အီၣ်စ့ထဲအံၤ တဲဝဲဒၣ် ကီၢ်ခိၣ်ဘိမၠးန့ၣ် အီၣ်စ့ပှဲၤအံၤ ပဒိၣ်ကျိၣ်န့ၣ် အီၣ်စ့ပှဲၤအံၤ ပဒိၣ်အီၣ်ဆါန့ၣ် အနဲၣ်လီၤဝဲဒၣ်ပဒိၣ်ဒုန့ၣ် အီၣ်စ့ပှဲၤ မ့ၢ်နီၢ်သုအီၣ်စ့လဲၤလဲၤလီၤ တဲဝဲဒၣ် တဖီၣ်လိာ်သးဘၣ် ခိၣ်နၢ်သ့ၣ်တဖၣ်ဒ် တမ့ၢ်ခဲအံၤဘၣ် လၢပနီၢ်ဆံးခါလံၤလံၤတဖီၣ်ဘၣ် တၢ်ထံၣ်တဒ်သိးဘၣ် လၢအီၣ်ကျိၣ်တနီၤ အီၣ်စ့တနီၤ ပဒိၣ်ပပှၢ်သ့ၣ်တဖၣ်န့ၣ် ပဝဲဒ်သုးမုၢ်ဒိၣ်ဒီး ပကပာ်လီၢ်ခံလၢမဲာ်ညါ ပကလဲၤ နိုင်ငံရေးနဲ့ နိုင်ငံရေးနည်းနဲ့ ဖြေရှင်းမယ်န့ၣ် KNU လဲၤလၢမဲာ်ညါလၢထံရူၢ်ကီၢ်သဲးတကပၤ လၢညါကန့ၣ်ဒုးယၤန့ၣ် ဒိၣ်စိ ပကဘၣ်ဟုကယာ်ပပှၤကလုာ် နမ့ၢ်တထူၣ်ဖျဲးထီၣ်က့ၤလၢကုၢ်လီၢ်ဒံးဘၣ်န့ၣ် နကလဲၤမၤထံရူၢ်ကီၢ်သဲး နမၤတသ့ဘၣ် ခဲကဲစုကဝဲၤတၢ်ဘၣ်ဂ့ၢ်ဝဲန့ၣ် နဘၣ်ဟ့ၣ်လၢစုကဝဲၤလီၤ. အဃိန့ၣ် သုးခိၣ်ကျၢၢ်ကၠီၤနံၤသ့ၣ်တဖၣ်န့ၣ် ပှၤမၤခိၣ်မၤခံအဘျီ ပှၤက့ၤပာ်လၢ GOC လၢမနုၤဒ်စ့လီၤ မၤတၢ်တသ့နီတမံၤလၢ အိၣ်လၢဝဲၤကျိၤဖးလၢ်ဘျီဝံၤဝဲန့ၣ် လၢဝဲၤကျိၤဖီခိၣ်လီၤ အိၣ်ဝဲထံရူၢ်ကီၢ်သဲး နိုင်ငံရေးယူတဒူၣ်န့ၣ် လဲၤဝဲန့ၣ် အန့ၣ် အဃိန့ၣ်န့ၣ် ဒီပုၢ်ဝဲၢ်နီၤ ထံဂၤကီၢ်ဂၤန့ၣ် ပာ်ဒ့ၣ်ပာ်ကမၣ် ပဝဲပကဒဲကဒဲ ပပာ်ဒ့ၣ်ပာ်ကမၣ်လိာ်သးန့ၣ် ပ ဘၣ်ဆၣ်ပဝဲကညီဖိကဒဲကဒဲ ပပာ်ဒ့ၣ်ပာ်ကမၣ်လိာ်သးဟီန့ၣ် ပတဲလိာ်သးလၢ ပှၤတဲဆါခိၣ်နၢ်မနုၤဒုးမတၤ ကဲထံဂၤကီၢ်ဂၤပာ်ဒ့ၣ်ပာ်ကမၣ်ခဲမး ပှၤလၢအဘၣ်ဒိနးကတၢၢ်ခဲ KNU လီၤ. KNU ကလဲၤဝံထီၣ်က့ၤအခိၣ်ဖဲလဲၣ်ခွါ လၢကီၢ်ကၠီၣ်တဲၣ်တၢ်ကစီၣ်သန့သ့ၣ်တဖၣ်န့ၣ် သ့ၣ်ညါ KNU ဂ့ၤလံ. ခီဖျိလၢမနုၤလဲၣ် KNU န့ၣ် မ့ၢ်မိၢ်မ့ၢ်ပၢ်မ့ၢ်ဟီၣ်ခိၣ်ကစၢ်ယၤ တဲဝဲဒၣ် ပှၤလဲၤအိၣ်လၢနဟံၣ်လၢကရၢၢ်ပူၤဒု လၢနစံာ်ပျီပူၤန့ၣ် လဲၤဟ့ၣ်လီၤကးက့က့ နမူနဒါသ့မ့ၢ်ဧါ. တုၤလၢခံကတၢၢ် KNU တဲဝဲသးတမၤလၢၤဘၣ် KNU တဲဝဲသးမၤတသ့လၢၤဘၣ် မနုၤမတၤ ပာ်ဟးပာ်ဒ့ၣ်ပာ်ကမၣ်က့ၤ ဟးလူၤဖီၣ်ကဒါက့ၤ လဲၤမၤပျးမဲာ်ပျးနါဒ်န့ၣ် အဆိကမိၣ်ဝဲထံဂၤကီၢ်ဂၤအီပီန့ၣ် အဝဲသ့ၣ်တဖၣ်န့ၣ် အဒိးလဲလီၤဟီၣ်ခိၣ် နထံၣ်ဧါ. လၢမံၤပူၤန့ၣ် ကယဲၢ်မ့ၢ်ဝဲဒၣ် ဆွေကုက္ကို KK Park မ့ၢ်လၢပၢ် တဆီဘၣ်တဆီ ကၠီခဲတုၤလီၤလၢ ဖယါသိၣ်စူၤန့ၣ် KNU ဒိးလဲလီၤဝဲဒၣ်ဟီၣ်ခိၣ်တဲဝဲဒၣ် သးမၤလီၤ KNU ဒိးလဲလီၤဟီၣ်ခိၣ်ဘျီ တၢ်ခဲလၢာ်ကစ့ဘၣ်ဝဲဟီၣ်ခိၣ်ကစၢ်န့ၣ် တၢ်ညၣ်န့ၣ်တီၢ်လၢခူခိၣ်နဒီၣ်လီၤဘျီဒ်လဲၣ်ဃဲၤလီၤ အတဲာ်လီၤဒ်ဘၣ်ဝဲခူန့ၣ်သရၣ် အဃိန့ၣ် ပကၠီပဒိၣ်တီနံသ့ၣ်တဖၣ်န့ၣ် ပတဲသုမ့ၢ်ဝဲပှၤသ့ၣ်တဖၣ်လၢ သုကကဲထီၣ်ထံကီၢ်အဂံၢ်အဘါ ထံကီၢ်အစိကမီၤန့ၣ် သုဘၣ်အီထံလၢအမူ, သုဘၣ်အီထံလၢအခုၣ်, ထံမူထီပၢၢ်လၢအခုၣ်, နလီၤအီထံချီလၢအကိၢ်ဘျီန့ၣ် နဂံၢ်နဘိန့ၣ် လီၤဘဲကွံာ်လီၤ. အဃိန့ၣ် ကိၢ်လံန့ၣ် ပတဘၣ်ကိၢ်ဘၣ်, ကိၢ်လီၤပဘၣ်ပာ်ခုၣ်လီၤကဒါက့ၤအီၤ. အဃိန့ၣ်န့ၣ် ပဒိၣ်တီနံသ့ၣ်တဖၣ် ပဒိၣ်ကျဲးစ့သ့ၣ်တဖၣ် ပဒိၣ်တၢ်ဒိၣ်မူသ့ၣ်တဖၣ်န့ၣ် ပတဲလီၤ သုမ့ၢ်ခိၣ်နၢ်ပဒိၣ်ပပှၢ် သုမ့ၢ်ပှၤကူၣ်ဘၣ်ကူၣ်သ့အဃိန့ၣ် ပှၤပာ်သုလၢပဒိၣ်, ဘၣ်ဆၣ်သနာ်က့ သုတၢ်မၤဃူမၤဖိးမ့ၢ်တအိၣ်ဘၣ်န့ၣ် သုတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ကဲထီၣ်ပဒိၣ်တန့ၢ်ဘၣ်, ကဲထီၣ်ပှၤလုၢ်ဒိၣ်ပှ့ၤဒိၣ်တန့ၢ်ဘၣ်. ပကဘၣ်တဲသကိးတၢ်ဃူတၢ်ဖိး, ဝဲပဃ့ထီၣ်ခဲ ပဃ့ထီၣ်တၢ်ဃူတၢ်ဖိးလၢပပှၤကလုာ် ခိၣ်နၢ်တဖုဒီးတဖုမ့ၢ်အိၣ်ဃူအိၣ်ဖိးန့ၣ် ဘၣ်လံ. ခံခါတခါန့ၣ် ပကလဲၤဆူခီၣ်ခါအသီတခါလၢနကအဲၣ်ဒိးမၤမနုၤလဲၣ် မ့ၢ်နမၤကန့ၢ်, တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် နလဲၤမၤတန့ၢ်ဘၣ်. ခဲခဲပာ်ဖှိၣ်ထီၣ်သးလံအိၣ်လီၤ, သုကဘၣ်ဆ့ၣ်နီၤတဲသကိးက့ၤလၢ ဟံၣ်တဖျၢၣ်အံၤပကတ့လီၤဒ်လဲၣ်. ကဲဟံၣ်တဖျၢၣ်အံၤအိၣ်ပာ်စၢၤလံ ပကဘၣ်ဖူဂ့ၤထီၣ်ဖူသီထီၣ်ဒ်လဲၣ်. အလီၤပှီၤဒ်တလီၤပှီၤနာ်က့န့ၣ် အလီၢ်အိၣ်ဝဲဒၣ်လၢပကဘၣ်ဟဲပၢနုာ်လီၤ ခံဆ့ၣ်နီၤ အမ့ၢ်တမ့ၢ်တပှၤ ဟံၣ်တဖျၢၣ်ကဲထီၣ်လံနာ်က့ ပကဘၣ်လဲၤပၢနုာ်ဖှိၣ်တၢ်မနုၤလဲၣ်. ဟံၣ်တဖျၢၣ်ပူၤတၢ်ပီးတၢ်လီဒ်သုတယာ်ဘၣ်လဲၣ် ပှၤအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ်, မ့မ့ၢ်လၢအိၣ်လၢဒဲကဝီၤပူၤဒီး အိၣ်ဝဲဖးကပူၤတဖျၢၣ် လၢကစၢၢ်ခိၣ်ဒီး အိၣ်ဝဲဒၣ်သ့ၣ်မုၢ်ဝၣ်ဘိသ့ၣ်တဖၣ် လၢပှၤဒ်ကၢ်န့ၣ်တအိၣ်ဘၣ်မး, ကစၢ်ဟံၣ်ကစၢ်ဃီ ကစၢ်ဖီလၢဒၢးပူၤ ကစၢ်မၤလၢဒၢးပူၤလီၤ. အဃိန့ၣ်န့ၣ် ဒီပုၢ်ဝဲၢ်နီၤ ခဲခဲအံၤန့ၣ် ပမိၢ်ပပၢ် KNU ခိၣ်နၢ်သ့ၣ်တဖၣ် မ့ၢ်က့ၤဆ့ၣ်နီၤတဲသကိးက့ၤတၢ်ကိးဂၤဒဲးန့ၣ် ယတဲနၤ, နီၣ်ဂံၢ်တၢန့ၣ် ပှၤလၢကပျံၤဝဲမတၤတဂၤလဲၣ်. တမ့ၢ်နၤဘၣ် တမ့ၢ်ယၤဘၣ်, ပှၤလၢကပျံၤဝဲဆိကတၢၢ်န့ၣ်မ့ၢ်ဒၣ် ပယီၤမီၤစိရိၤကပျံၤဝဲလီၤ. ဖဲပှၤကညီဖိမ့ၢ်ဟဲက့ၤပာ်ဖှိၣ်ထီၣ်သးတပူၤဃီန့ၣ် ပယီၤမီၤစိရိၤန့ၣ် ကဆိကမိၣ်ဒိၣ်ကဒါက့ၤနၤလီၤ. သုကွၢ်မ့ၢ်ထံသ့ ပယီၤမီၤစိရိၤ အသုးခိၣ်ကျၢၢ်ခံဂၤတဂၤလၢ ဘိစိဝ့လၢအဟဲအိးထီၣ်ဝဲဒၣ် အီစံယါ အသုးကျိၤ တီခိၣ်ရိၣ်မဲဒၣ်လၢကစၢ်လီၤ. အဝဲန့ၣ်မးန့ၣ် အစိကမီၤတအိၣ်နီတမံၤလၢၤဘၣ်ခဲ နထံၣ်ဧါ. မ့ၢ်အီၤလဲၤမၤဝဲတဘျီဃီန့ၣ် ဟ့ၣ်ထီၣ်ဝဲအလီၢ်လၤလၢသီတဂၤလံ. ဒီးအဝဲလၢစိဝ့တဂၤအံၤဒ်န့ၣ် မ့ၢ်ထီၣ်လၢတၢ်ကၠိၣ်ဒီး ပှၤတဂၤဒ်န့ၣ် ကမၤညီဆါယ့ညီညီဖိလီၤ. တညီဘၣ်အဃိန့ၣ် မၤဝဲလၢဘ့ဖဲတစဲးဖိ, မီၢ်ခ့ညိပှၤမၤလၢဘ့ဖဲတစဲးဖိ, ပှၤလၢခိၣ်သးခံမ့ၢ်လိၤလိၤ ထံရူၢ်ကီၢ်သဲး နိုင်ငံရေး န့ၣ် OK အဆင်ပြေအောင်လုပ်ပေးမယ် ပါတီ အဆင်ပြေအောင်လုပ်ပေးမယ် တဒူၣ်န့ၣ်ဧါ, ပှၤမၤလၢတၢ်ပူၤလဲၤလဲၤလီၤ. အဃိန့ၣ် မင်းအောင်လှိုင် န့ၣ် အဝဲမၤ မင်းအောင်လှိုင် န့ၣ် အဝဲဂဲၤဒၣ်, သန်းရွှေ ဂဲၤဒၣ်, နေဝင်း အမျိုးသ့ၣ်တဖၣ်န့ၣ် ဂဲၤထံရူၢ်ကီၢ်သဲး, အဝဲသ့ၣ်တဖၣ်အဂီၢ်ဒီး သိတလိၣ်ဝဲလဲၣ် သိဒီဒူၣ်လီၤဒီး လၢထံဖိကီၢ်ဖိအဂီၢ်ခဲ သိသ့ၣ်တဖၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်, မီတီပူၤဂၤခိၣ်ဃီလဲၤဆီၣ်ခဲခဲက့ၤဆီၣ်မီတီပူၤ, ဟဲဆီၣ်ဟဲဆီၣ်သိအိၣ်က့ၤဆီၣ်သိတအိၣ်လၢၤဘၣ်ဘၣ်က့ၤဆီၣ်, ဟဲကွၢ်တဂ့ၤဧါ သိမ့ၢ်အိၣ်တကဝၤအိၣ်ပာ်စၢၤပာ်ဘၣ်စၢၤနသိန့ၣ်, ဟးတန့ၢ်ဘၣ် ဆၢကတီၢ်ခဲအံၤ နဟးနသိလၢနပြဿနာထီၣ်လီၤ. ခဲအံၤနစ့အိၣ်နာ်က့စ့အိၣ်လၢတနီၤနီၤ ကပှ့ၤသိဒီကဘီန့ၣ် ပှ့ၤဝဲတန့ၢ်ဘၣ် အိၣ်ဒီဒူၣ်လီၤ. အတၢ်ကမၣ်န့ၢ်အီၤန့ၣ်, အဃိန့ၣ် ပတဲဒၣ်အါန့ၣ်, ပတဲဒၣ်န့ၣ်အိၣ်ဒီးအခီပညီ, ပတဲဒၣ်န့ၣ်အိၣ်ဒီးအလုၢ်အပှ့ၤလၢပကစၢ်ဒၣ်ဝဲပာ်ပနီၣ်လီၤ. ဘၣ်မနုၤအဃိလဲၣ်န့ၣ်, ပသ့ၣ်ညါပယီၤမီၤစိရိၤသ့ၣ်တဖၣ်န့ၣ် အိၣ်ဒီးအလီၢ်လၤ ဟီၣ်ခိၣ်ချၢဒီဘ့ၣ်ပာ်ကဲအီၤအိၣ်က့ၤ, အထံကီၢ်အိၣ်က့ၤ, တၢ်ပာ်ပနီၣ်ကီၢ်ပယီၤတဘ့ၣ်န့ၣ် အဝဲသ့ၣ်တဖၣ်န့ၣ် ဟးမၤဝဲဒၣ် တုၤလီၤ လဲၤခးလီၤ လဲၤကွံာ်လီၤ မနုၤမတၤန့ၣ် လဲၤတီထီၣ်နာ်က့န့ၣ် တန့ၢ်ဘၣ်. ပဝဲပကဲဝဲဒၣ်ပှၤပူထီၣ်လီထီၣ်တၢ်, နထံၣ်ဧါ. အဃိန့ၣ် ပကဲထီၣ်ဝဲဒၣ်သဘိးအဃိန့ၣ်န့ၣ် တၢ်လၢသဘိးန့ၣ် တၢ်သိၣ်တၢ်သီတအိၣ်ဘၣ် နဘၣ်မၤဒ်သိးသဘိးလီၤ. နမၤသံနာ်က့ပယီၤတၢ်ပာ်ဝဲလၢသဘိးဝဲ မ့ၢ်ဧါ, ဟီၣ်ခိၣ်ဒီဘ့ၣ်သ့ၣ်ညါနၤလၢသဘိးဒီး တၢ်လၢသဘိးန့ၣ် တၢ်သိၣ်တၢ်သီတအိၣ်ဘၣ်. နာ်က့နသ့ၣ်ညါတၢ်သိၣ်တၢ်သီ, နာ်က့နကဘၣ်မၤထဲပယီၤမီၤစိရိၤတမ့ၢ်ဧါ. ဘၣ်ဆၣ်ပတမၤဒ်န့ၣ်ဒီး ပယီၤမီၤစိရိၤန့ၣ် ဟဲကွံာ်လီၤနၤလၢနသဝီပူၤလံ လဲၤတဲဆါကဒါက့ၤနၤ တဲဝဲသဘိးသ့ၣ်တဖၣ်အံၤန့ၣ် အဟ့ၣ်ဂံၢ်ဟ့ၣ်ဘါလိာ်သးလီၤ. အဃိန့ၣ် ပမၤသံဝံၤသဘိးသ့ၣ်တဖၣ် ပမၤပျီကွံာ်လီၤ. တဲထံအကီၢ်ဘျီဒၣ် ဖုဝါခိၣ်ကလဲၤမၤစၢၤနၤသ့ဝဲလဲၣ်, လၢကီၢ်ပယီၤပူၤနလဲၤစူးလီၤန့ၣ် မ့ၢ်အီၤလဲၤခံဖျၢၣ်သၢဖျၢၣ်နာ်က့န့ၣ် အတၢ်ကန့ၢ်က့ၤဘျုး သိဒီးတအိၣ်ဘၣ်, ထူဒီးတအိၣ်ဘၣ်, လၢၢ်ဒီးတအိၣ်ဘၣ်, တၢ်မနုၤမးတအိၣ်ဘၣ်. ဖုဝါခိၣ်နမၤဘူးနတၢ်ဘၣ် မ့ၢ်ဧါနီၤ. အဃိန့ၣ် ဖုဝါခိၣ်မၤသံနာ်က့န့ၣ် မ့ၢ်အီၤလဲၤ အဝဲလီၢ်ကီက့ၤတၢ်ဘျုးတၢ်ဖှိၣ်တန့ၢ်နီတမံၤ. ပဝဲပှၤကညီဒီး ခဲကဲပထူကျိၤပစ့ကျိၤသ့ၣ်တဖၣ်န့ၣ် လီၤဖျဲၣ်လီၤဟိလၢာ်လံဒီး နတၢ်မၤအံၤလီၤ နမၤကန့ၢ်နီတပူၤဧါ. အဃိန့ၣ် ပာ်ဂ့ၤပာ်ဝါလိာ်သးလဲၤလိာ်တဂ့ၤ KNU ခိၣ်နၢ်သ့ၣ်တဖၣ်န့ၣ် ပအိၣ်မူန့ၣ် မတဂၤမးတလၢတပှဲၤဘၣ် ယအဲၣ်ဒိးတဲန့ၣ် မ့ၢ်ဧါ. သုသ့ၣ်ညါဒီးဃီ သုကလဲၤကျဲလၢကီၢ်စၢဖှိၣ်ဝဲတန့ၢ်လၢၤဘၣ်န့ၣ် ပသ့ၣ်ညါဒီးတန့ၢ်လၢၤဘၣ်စံးဒၣ်န့ၣ် လၢန့ၣ် NUG ဒၣ်လဲာ်န့ၣ် စးထီၣ်ဝဲ 2 နံၣ် 3 နံၣ်န့ၣ် လီၤမုၢ်လီၤဖးရၣ်လံ. ဘၣ်မနုၤလဲၣ် နီၣ်ဂံၢ်တၢ တၢ်ထံၣ်တဒ်သိးဘၣ်, ခံ တၢ်အီၣ်ကဘျံးကဘျၣ် ဟဲပိာ်ထွဲဒီးခံလီၤန့ၣ် လၢန့ၣ် Doctor စါစါ မနုၤဒုးစါန့ၣ် ဟးထီၣ်ကွံာ်ကၠီလံ တၢ်တဒုးတဘျုးဒံးတဘျုးဂၤလံ. တဘၣ်ဆိကမိၣ်ဒိၣ်တဂ့ၤ ပယီၤတၢ်မၤ ပယီၤမၤလီၤ တဘၣ်ဃးပဝဲပှၤကညီဘၣ်. ပဝဲပှၤကညီတၢ်မၤန့ၣ် နၤတဂၤလၢနတဝၢ ထံကီၢ်ကိးဘ့ၣ်ဒဲး ကညီဖိသ့ၣ်တဖၣ်န့ၣ် မ့ၢ်တဲသကိးတၢ်ဃူတၢ်ဖိး ဃ့ထီၣ်သကိးလၢတၢ်အိၣ်ဖှိၣ်သ့ၣ်တဖၣ်န့ၣ် ကွဲးထီၣ်လံ လၢတၢ်အိၣ်ဖှိၣ်ဖဲလဲၣ် ကွဲးထီၣ်လံ လၢ KNU န့ၣ် ကွဲးထီၣ်လံ. နီၣ်ဂံၢ်တၢန့ၣ် ကဘၣ်ထြူးကွံာ်ဝဲဒၣ် သုးခိၣ်ကျၢၢ်နၢၤဒါ လၢအပာ်ဒ့ၣ်ပာ်ကမၣ်ဝဲလၢခးသံပယီၤ မၤသံပယီၤ 25 ဂၤန့ၣ် တၢ်တခါအံၤန့ၣ် ပတဲဝံၤလံ သုးခိၣ်ကျၢၢ်နၢၤတဲဝံၤလံ တမ့ၢ်ပယီၤထံဖိကီၢ်ဖိဘၣ်. ပယီၤတမ့ၢ်ပှၤကညီဘၣ်. ပယီၤနကနၣ်လၢမံၤန့ၣ် ပယီၤအထံဖိကီၢ်ဖိတမ့ၢ်စ့ၢ်ကီး မ့ၢ်ဒၣ်ပယီၤသ့ၣ်တဖၣ်လၢကဲ စုကဝဲၤ ပာ်တ့ၢ်စုကဝဲၤအိၣ်ဒီးလီၢ်လၤ ပျိးလၢအသးလၢဟဲဖံးဟဲမၤတၢ် ပှၤတဲအီၤ ပှၤဒုးနဲၣ်ပျးအီၤလၢတၢ်လီၤတံၢ်လီၤဆဲးလီၤ. အဃိန့ၣ် KNU န့ၣ် အဝဲကၢတံၢ်ဃာ်ဝဲဒၣ်သုးခိၣ်ကျၢၢ်နၢၤဒါတၢ်ဂ့ၢ်တခါအံၤအဃိန့ၣ် နဘၣ်ထြူးကွံာ်အီၤ ဒ်သိးပယီၤမီၤစိရိၤန့ၣ် 2008 တၢ်ဘျၢခိၣ်သ့ၣ် 51 ကကြီး လၢကွဲးလီၤဝဲဒၣ် မ့ၢ်ဝဲဒၣ် 51 ကကြီး န့ၣ် မ့ၢ်ဝဲဒၣ် အီၣ်ဆၣ်စူၣ်ကၠံအဂီၢ်လီၤ. ပှၤလၢထီပှၢ်ဒီးကလုာ်ဂၤန့ၣ် ဟဲက့ၤကဲကီၢ်ခိၣ်တသ့နီတဂၤဘၣ်. အဝဲန့ၣ် 51 ကကြီး အဝဲန့ၣ် တၢ်သိၣ်တၢ်သီလၢအီၣ်ဆၣ်စူၣ်ကၠံအဂီၢ် လိၤလိၤလီၤဒံးဧါ. ဒ်သိးခဲအံၤ KNU နာ်က့ထုးထီၣ်ဝဲတၢ်သိၣ်တၢ်သီတခါအံၤန့ၣ်လၢ ကစီၣ်မ့ၢ်ကါဝဲဒၣ် အဝဲန့ၣ် သုးခိၣ်ကျၢၢ်နၢၤဒါလိၤလိၤလီၤ အဝဲန့ၣ် နက့ၤကွၢ်န့ၣ် အဝဲသ့ၣ်မၤ အ trick ဝဲဒၣ်သုးခိၣ်ကျၢၢ်နၢၤဒါ ဒ်သိးမ့ၢ်အီၤလဲၤ trick ဝဲဒၣ်အီၣ်ဆၣ်စူၣ်ကၠံလီၤ. ဗိုလ်ချုပ်အောင်ဆန်း န့ၣ် ဘၣ်တၢ်ခးသံအီၤန့ၣ် 12 ထံၣ်, 13 ထံၣ်, ဘၣ်ယၤ 13 ထံၣ် 14 ထံၣ်လၢန့ၣ်လီၤ. သနာ်ပှၢ်ဝဲလီၤကရဲကၠီလီၤ. ဘံၣ်တၢ်ပျး အဝဲတမ့ၢ်အဘီၣ် တမ့ၢ်ဟၢဖၢဖးဒိၣ်ကၢ်သိးပှၤ ဗိုလ်ချုပ်အောင်ဆန်း ဒၣ်တလဲၤဒဲးဖိထံဃီန့ၣ် အဃ့မနုၤလဲၣ် ယံာ်တခွဲသီဆံန့ၣ် ဘၣ်သးအီထံတခွါလီၤ. အပျဲၢ်လံဟီထံတတုၤဘၣ် ကွၢ်လီၤထံဒီး သံလီၤ. အဝဲန့ၣ်လၢအစိၤန့ၣ် မၤန့ၢ်က့ၤဝဲဒၣ်တၢ်သဘျ့ အောင်ဆန်း agreement ဘၣ်ဆၣ်နာ်က့အဖိမုၣ်န့ၣ် ဒီး ပခိၣ်ပနၢ်အဲၣ်ဒၣ်အဖိလံၤမးမး အာဇာနည် ခိၣ်နၢ်ဒီး အာဇာနည် ဖိမုၣ်ဒီး ပဘၣ်ပာ်ကပၢလၢသးမနုၤမနုၤလၢ မ့ၢ်ဧါ. အောင်ဆန်းစုကြည် လၢအိၣ်ဖဲလဲၣ်, ကညီဖိသ့, အောင်ဆန်းစုကြည် လၢတၢ်ပူၤန့ၣ် တထံၣ်လိာ်သးဒီးအဖိ, တထံၣ်လိာ်သးဒီးအလံၤ, တထံၣ်လိာ်သးဒီးမတၤတဂၤနီတမံၤဘၣ်, စ့ဝဲန့ၣ် ပှဲၤနံၣ်လဲၣ်သၢနံၣ်ဘျဲၣ်လံ, ဟဲက့ၤထီၣ်ကဲထီၣ်, ဟဲက့ၤထီၣ်ကဲထီၣ်ဝံၤ ဟဲက့ၤထီၣ်ကဲထီၣ်ကဲထီၣ်ခီလၢဝါပၢၢ်နကွၢ်နီတဘၣ်လၢၤဘၣ်. ဒ်န့ၣ်အသိးလီၤ. သုးခိၣ်ကျၢၢ်ဘိးမၠးန့ၣ် မ့ၢ်ပှၤတဂၤလၢမၤဃူမၤဖိးတၢ်, အဂ့ၢ်အကျိၤလၢအဂ့ၤအိၣ်တဘျုးမံၤ ဒ်သိးဝ့ၢ်မဲဆီးတၢ်ကဲထီၣ်သးဒ်သိး သ့ၣ်ခိၣ်သ့ၣ်တဖၣ်န့ၣ် တမျးဝဲဒၣ်ပှၤ လံၣ်အီၣ်ဝဲဒၣ်ပှၤမၤကျီၢ်ဖိသ့ၣ်တဖၣ်န့ၣ် ဘိလ့ထ့သ့ၣ်တဖၣ်န့ၣ်ကၠိန့ၣ် သုးခိၣ်ကျၢၢ်ဘိးမၠးစ့စ့စ့ မၤဃူမၤဖိး ဂုာ်ကျဲးစၢးမၤဝဲတုၤလၢတၢ်ဃူတၢ်ဖိးဒီး သုးခိၣ်ကျၢၢ်ဘိးမၠးသံဝံၤ ဟဲပၢၢ်ထီၣ်အိၣ်လၢအဖိခွါ ကွၢ်ဝဲတမုာ်ဘၣ်န့ၣ် အဝဲစီၤမဲာ်ကးဝဲ အဝဲန့ၣ်ကိးဝဲစီၤမဲာ်ကးလီၤ. ပကဲပှၤကညီဖိကဒဲကဒဲန့ၣ် သုးခိၣ်ကျၢၢ်ဘိးမၠး အဖိခွါသုးခိၣ်ကျၢၢ်နဒါန့ၣ် မတၤတဂၤမးတထံၣ်နီတဘျီလၢအကါပူၤန့ၣ် ပှၤတီတၢ်မူၤတၢ်ဘှီးဘၣ်. တၢ်မူၤတၢ်ဘှီးကတီလၢကါပူၤန့ၣ် တအိၣ်နီတဘျီဘၣ် သုနၢ်ဟူဘၣ်. သုးခိၣ်ကျၢၢ်စိရိၤစီၤဘိးမၠး အဖိခွါကါကံၢ်ပူၤန့ၣ် အိၣ်ဒီးကသံၣ်ယါမးပှဲၤပှဲၤလီၤန့ၣ် သုနၢ်ဟူဂၤဂၤ အဖိခွါသ့ၣ်တဖၣ်န့ၣ် လၢကၠီၤန့ၢ်ကီၢ် မီၤတူလူ မီၤတ့လ့တဒူၣ်န့ၣ် ပသ့ၣ်ညါကၠီ အဖိခွါလွံၢ်ဂၤန့ၣ် ကၠီၤန့ၢ်ကီၢ်တဂၤန့ၣ် ကၠီၤန့ၢ်ကီၢ်အဝဲန့ၣ် ပှၤကိးလၢန့ၢ်ကီၢ်မိၢ်န့ၢ်ကီၢ်ပၢ်မး ဖုသုးခိၣ်ကျၢၢ်ဘိးမၠးန့ၣ် ခံဂၤတဂၤန့ၣ် အဝဲန့ၣ် သုးခိၣ်ကျၢၢ်နဒါမၠးလီၤ. သၢဂၤတဂၤန့ၣ် ပၢၢ်ထီၣ် ဟဲပၢၢ်ထီၣ်ဒ်သိးမ့ၢ် အဝဲန့ၣ် ဒီဒူၣ် ပတကိးတၢ်မံၤလၢၤဘၣ်တၢ်သ့ၣ်တဖၣ်န့ၣ် ဒ်သိးတူလူတ့လ့သ့ၣ်တဖၣ်န့ၣ် န့ၢ်ကီၢ်မၠး မနုၤဂ့ၤကီၢ်မၠး တၢ်ဒူၣ်န့ၣ် ပသ့ၣ်ညါ အကါခံပူၤန့ၣ် တၢ်မူၤတၢ်ဘှီးလၢပှၤကဖီၣ်န့ၢ်ဝဲဒၣ်ကသံၣ်ကသ့ၣ်န့ၣ် မ့ၢ်အိၣ်အပဲာ် 10 န့ၣ် တဲဘၣ်ယၤဒ် တအိၣ်ဘၣ်. ကဲ သုးခိၣ်ကျၢၢ်ဒိၣ်စိ စီၤမုၢ်တူစ့ဖိအဖိခွါမး အဝဲကါခံပူၤန့ၣ် ပှၤဖီၣ်န့ၢ်ဝဲဒၣ် ကသံၣ်မူၤဘှီးန့ၣ် ပှဲၤထးတဲဝဲဒၣ် မတၤတဂၤဖီၣ်န့ၢ်လဲၣ် DKBA ဖီၣ်န့ၢ်ဝဲဒၣ် ဒီးကရၢခိၣ်အဖိခွါဒီး ပဘၣ်ဝံသးစူၤန့ၣ်ဧါ. အဝဲန့ၣ်တၢ်မူၤတၢ်ဘှီး အဝဲန့ၣ် မ့မ့ၢ်လၢကၠီၣ်တဲၣ်ကီၢ်န့ၣ် တလီၤဆံးဝံၤလီၤ တကၠိသးလီၤ အဝဲန့ၣ်ဘၣ်အိၣ်ထီၣ်ပူၤ တပဲာ်ခံပဲာ်သၢပဲာ်နါမလဲၣ်ပူၤ တကၠိသးလီၤ တၢ်မူၤတၢ်ဘှီး ယၣ်စတံးန့ၣ် မၤဝဲဃ့ဃ့လီၤ ကၠီၣ်တဲၣ်ကီၢ်ဒီး သုးခိၣ်ကျၢၢ်နဒါကါပူၤန့ၣ် မတၤတဂၤမးတထံၣ် တၢ်မူၤတၢ်ဘှီးန့ၣ် တၢ်တအီၣ်တၢ်မူၤတၢ်တဘျီ အီသံးမ့ၢ်သ့နာ်က့န့ၣ် တအီလၢကမျၢၢ်မဲာ်ညါနီတဘျီ အဒိဒိ အီမီၤထူမ့ၢ်သ့နာ်က့ ပတထံၣ်လၢအီမီၤထူနီတဘျီဘၣ်န့ၣ် တဲဒၣ်ဖဲလဲၣ် ခိၣ်နၢ်န့ၣ် အဝဲန့ၣ် ပပာ်ကဲအီၤသ့. အဃိန့ၣ် KNU ခိၣ်နၢ်သ့ၣ်တဖၣ်ဧၢ ပဃ့ဝံသးစူၤသုတလီၢ်လီၤလီၤ လၢသုကတြူာ်ကွံာ်ဝဲဒၣ်မံၤသ့ၣ်တဖၣ်အံၤ ပှၤမၤသံပယီၤ တမ့ၢ်ပှၤမၤသံပှၤကညီဘၣ်. သုးခိၣ်ကျၢၢ်နဒါအလုၢ်အလၢ် အမံၤတဟူထီၣ်လၢမၤသံပယီၤ မၤသံပှၤကညီနီတဘျီ မၤအၢမၤသီပှၤကလုာ်တအိၣ်နီတဘျီ အတၢ်ကမူၤတၢ်ကမၣ်လၢဆါအီၣ်ဟီၣ်ခိၣ် ဆါအီၣ်ကပံာ် ဒိးလဲလီၤဟီၣ်ခိၣ် ဒိးလဲလီၤကပံာ် မၤကိၢ်ကူအီၣ်ကျီၢ် မၤကိၢ်ကူအီၣ်ပနၢ် မၤကိၢ်ကူအီၣ်ထူ မၤကိၢ်ကူအီၣ်စ့ မၤကိၢ်ကူအီၣ်မီၤတလိၣ်မီၤတကး ဟးခူၣ်ထုးထီၣ်သိ ဟးခူၣ်ထုးထီၣ်ထူ တနၢ်ဟူနီတမံၤဘၣ်. တၢ်မနုၤမးတဘျးစဲဒီးအဝဲသ့ၣ်ဘၣ်အဃိန့ၣ် တၢ်တခါအံၤန့ၣ် တဘၣ်ဃးဒီးသုးခိၣ်ကျၢၢ်နဒါဘၣ်. အဃိန့ၣ် အဝဲန့ၣ်ရှဲကဲ မၤဒ်သိးကစၢ်ကျီန့ၣ် ဟဲလၢထံချၢကီၢ်ချၢ ပှၤမၤစၢၤ ဝဲပအိၣ်ပမၤစၢၤ ဆီၣ်ထွဲမၤစၢၤ လၢနဂၤမၤစၢၤ ပှၤကွၢ်တမုာ်ဘၣ် KNU ကွၢ်ဝဲတမုာ်လၢၤဘၣ် တၢ်တခါန့ၣ် အန့ၣ်မးန့ၣ် ထံဖိကီၢ်ဖိအဲၣ်ဘၣ်အီၤမၤစၢၤအီၤလီၤ. မၤစၢၤအီၤကျိၣ်စ့သ့ၣ်တဖၣ်န့ၣ် KNU န့ၣ် သးတမုာ်ဘၣ် တၢ်ဂ့ၢ်ဝဲန့ၣ်လီၤ. အဃိန့ၣ် မ့တမ့ၢ်ဘၣ်ဟီန့ၣ် ဟဲက့ၤပာ်ဖှိၣ်သကိးသ့ မ့ၢ်ဧါ, ဆ့ၣ်နီၤတဲသကိးက့ၤသ့ OK တနံၤညါအံၤဒ်န့ၣ် ပရၤလီၤလံၤလံ KNU ခိၣ်နၢ်သ့ၣ်တဖၣ်နီၤ, အဝဲန့ၣ်ဒ်သိးတၢ်ဒီသဒၢ အဝဲန့ၣ်ကဘၣ်လဲၤဆူတၢ်ဒီသဒၢဒီးဂ့ၢ်ဝီ သုးဂ့ၢ်ဝီခိၣ်ကျၢၢ်န့ၣ် ကဘၣ်ဆ့ၣ်နီၤတဲသကိးက့ၤတၢ်ဒီး သုးခိၣ်ကျၢၢ် Johnny သုးခိၣ်ကျၢၢ်ဘီကၠီၣ်ဟဲ သုးခိၣ်ကျၢၢ်စံလ့ၣ်သ့ၣ်တဖၣ်န့ၣ်ဒီး တၢ်ဒီသဒၢ KNU committee သ့ၣ်တဖၣ်ကဘၣ်ဆ့ၣ်နီၤတဲသကိးက့ၤတၢ်ဂ့ၢ်တခါအံၤ ဒီးပှၤထုးထီၣ်တၢ်န့ၣ် မတၤတဂၤလဲၣ် ဖု Roger Khin, ဖု Roger Khin န့ၣ် ကဘၣ်ဟဲဆ့ၣ်နီၤပၣ်ဃုာ်လၢတၢ်အိၣ်ဖှိၣ်ပူၤ လၢကဘၣ်တဲက့ၤတၢ်ဂ့ၢ်တၢ်ကျိၤ, အဝဲသ့ၣ်တဖၣ်န့ၣ် ထုးထီၣ်ကွံာ်ဝဲဒၣ် ဖု Roger Khin, နာ်က့န့ၣ် ဖု Roger Khin န့ၣ် ပၣ်ဃုာ်ပၣ်ဂီၢ်ဝဲလၢဖုမုၢ်တူစ့ဖိထီဘိလီၤ. ဖုမုၢ်တူစ့ဖိလဲၤဖဲလဲၣ် KNU မနုၤဒ်လဲၣ် NCA SE မနုၤဒုဒုန့ၣ် အိၣ်ဒီဒူၣ်ဒံး, မနုၤဒ်လဲၣ်ကိးဝဲမနုၤဒု server တခါလၢ NCA server SE server ဒိၣ်ဒံး ဖု Roger Khin ပၣ်ဃုာ်ထီဘိလီၤ. အဃိန့ၣ် KNU န့ၣ်လၢအဝဲတဖုန့ၣ် ဖုမုၢ်တူစ့ဖိ ဖုကွဲး အဝဲန့ၣ်ဖု Roger Khin သ့ၣ်တဖၣ်န့ၣ် ဖုဆွေမော် ပၣ်ဃုာ်လိာ်သး. အဃိန့ၣ်လၢတၢ်အိၣ်ဖှိၣ်ပူၤန့ၣ် ဖုပဒိၣ် Roger Khin န့ၣ် ကဘၣ် ပတံၤပဒိၣ် Roger Khin ကဘၣ်ဟဲက့ၤဆ့ၣ်နီၤတဲသကိးက့ၤတၢ် ကဲနထုးထီၣ်ဝဲဒၣ်သုးခိၣ်ကျၢၢ်နဒါတၢ်ဂ့ၢ်မတၤလဲၣ်. အန့ၣ်တၢ်သံကွၢ်ကဘၣ်က့ၤအိၣ်ကဒီးကဒါက့ၤဝဲ, အန့ၣ်ပဘၣ်သံကွၢ်ပကဲကမျၢၢ်ဖိန့ၣ်, လၢအဝဲသ့ၣ်တဖၣ်ကဘၣ်ဆ့ၣ်နီၤတဲသကိးက့ၤတၢ်ဟီန့ၣ် ကဲပထုးထီၣ်လံာ်တခါအံၤလၢသုးခိၣ်ကျၢၢ်နဒါဂီၢ်ဒီး ဂ့ၤလၢပဘၣ်ဖျဲးသံကွံာ် တြူာ်သံကွံာ်လီၤ. ပမ့ၢ်ဝဲဒၣ်တၢ်ပၢဆှၢဖိဒ်သိးသိးလီၤ. ပတမ့ၢ်ပယီၤဘၣ်, ပတမ့ၢ်တလၢၤဘၣ်, ပတမ့ၢ်တီသူဘၣ်, ပတမ့ၢ်မိၢ်ထံး, တမ့ၢ်ပၢ်ထံး, ပမိၢ်ထံးပၢ်ထံးတၢ်ဃီနာ်က့န့ၣ် ပတမ့ၢ်ပအိၣ် ပတမ့ၢ်ပအးတဒူၣ်န့ၣ်ဘၣ်. ပတမ့ၢ်ကဆ့ၣ်ဖိ, ပတမ့ၢ်ဆီဖိ, ပတမ့ၢ်ထွံၣ်ဖိထိးဖိဘၣ်, ပကဲပှၤကညီဖိဒ်န့ၣ်. အဃိန့ၣ် ပဘၣ်သူၣ်ထီၣ်က့ၤတၢ်နၢ်ပၢၢ်တခါန့ၣ် ဟဲထီၣ်က့ၤ တၢ်နၢ်ပၢၢ်မ့ၢ်ဟဲထီၣ်မ့ၢ်ထီဒီး အီ နသူၣ်လီၤပသဲဘိန့ၣ် အဝဲဟဲထီၣ်, နသူၣ်လီၤနၤနၤဘ့ၣ်န့ၣ် ကဘၣ်ဟဲထီၣ် အီ ဒ်ထီနသးခုဒ်ဒိၣ်ယဆါဘၣ်န့ၢ်က့အါဘၣ်. နသူၣ်လီၤတကုာ်ဖိန့ၣ် လဲၤကျီကွံာ် တၢ်ဃူတၢ်ဖိးဟဲထီၣ်လံ ပဘၣ်ကတဲာ်ကတီၤ ဆ့ၣ်နီၤတဲသကိးက့ၤ. ဘၣ်ဆ့ၣ်နီၤအိၣ်ဖှိၣ်လၢသုးခိၣ်ကျၢၢ်နၢၤဒါတဂၤအဂီၢ်, မ့မ့ၢ်လၢ DKBA, PC, BGF, KNA သ့ၣ်တဖၣ်န့ၣ် တၢ်ဂ့ၢ်ကီတအိၣ်ဘၣ်. အဝဲသ့ၣ်တဖၣ်န့ၣ် တမ့ၢ်တၢ်ကမၣ်အိၣ်ဒီးသုးခိၣ်ကျၢၢ်နၢၤဒါနီတမံၤဘၣ်. သုးခိၣ်ကျၢၢ်နၢၤဒါတဟ့ၣ်အီၤပိာ်မးဘၣ်, အဝဲတဟ့ၣ်အီၤပိာ်မးနီတမံၤဘၣ် လၢ KNU လီၤ. အဃိန့ၣ် ပဃ့ထီၣ်တၢ်ဂ့ၢ်တခါအံၤလီၤ. ပတဲထံရူၢ်ကီၢ်သဲးပတဲဘၣ်, နိုင်ငံရေး ပတဲဘၣ်, စီးပွားရေး ပတဲဘၣ်, ဖွံ့ဖြိုးတိုးတက်ရေး ပတဲဘၣ်, တၢ်တဒူၣ်န့ၣ် ပမၤဘၣ်. ဘၣ်ဆၣ်သနာ်က့ တၢ်ဃူတၢ်ဖိးတခါအံၤန့ၣ် မ့ၢ်တဟဲက့ၤအိၣ်ထီၣ်ဘၣ်, တၢ်ဆ့ၣ်နီၤတဲသကိးလီၤက့ၤသးမ့ၢ်တအိၣ်ဘၣ်န့ၣ် တၢ်လၢပကတဲဆူမဲာ်ညါသ့ၣ်တဖၣ်န့ၣ် ပတဲတသ့ဘၣ်မး. နလဲၤဆူမဲာ်ညါတသ့ဘၣ်မး. နကမၤဖဲလဲၣ်မး, နသူၣ်ထီၣ်ကၠိဘါယွၤ ကၠိဘါယွၤလီၤပှီၢ်, နသူၣ်ထီၣ်ဟံၣ်ဟံၣ်လီၤပှီၢ်, သူၣ်ထီၣ်တၢ်ဆါဟံၣ်လီၤပှီၢ်လီၤ. ဘၣ်မနုၤအဃိလဲၣ်, ပဝဲပှၤကညီဖိသ့ၣ်တဖၣ်န့ၣ် ပတၢ်သးဆူၣ်အိၣ်, ပတၢ်သးဆးတအိၣ်ဘၣ်. အဃိန့ၣ် ပတၢ်သးဆူၣ်အိၣ်စ့ၢ်ကီး ဒီးပတၢ်သးဆးနာ်က့ကဘၣ်အိၣ်, ပဘၣ်အီၣ်အူသူၣ် ဆိကမိၣ်, ပစ့အိၣ်လံ ပကတ့ထီၣ်လံ မ့ၢ်နာ်က့န့ၣ် ပယီၤမီၤစိရိၤန့ၣ် ဟ့ၣ်ပှၤတၢ်သဘျ့လံဧါ, အဟ့ၣ်ပှၤတၢ်ခွဲးတၢ်ယာ်လံဧါ. နလဲၤကွၢ်လၢဝး နလဲၤကွၢ်လၢကိးကးသ့ၣ်တဖၣ်ဒၣ်လဲာ်န့ၣ် လၢညါက့ၤန့ၣ် မၤဝဲဒၣ် ကိုယ်ပိုင်အုပ်ချုပ်ခွင့် လီၤ. တၢ်လီၤဝးသ့ၣ်တဖၣ်န့ၣ် ပယီၤမၢက့ၤပၢနုာ်လၢတၢ် NCA ခဲလၢာ် ဝးသ့ၣ်တဖၣ်ကတူၢ်လိာ်ဝဲ မ့ၢ်တတူၢ်လိာ်ဘၣ်ဒုးလီၤသၢ တမ့ၢ်ဧါ. ဒ်န့ၣ်အသိး ပဝဲပှၤကညီဖိလဲၤနုာ်လီၤဒီဒူၣ်, KNU လဲၤနုာ်လီၤ ဆိကမိၣ်ဝဲလၢပှၤကညီဖိကနုာ်လီၤပိာ်အခံ နုာ်လီၤန့ၢ်ဝဲလဲၣ် တၢ်န့ၣ်လဲၤနုာ်လီၤလၢ သွ့လၢဘၢပူၤဒီး ညၣ်ဖးဒိၣ်ဒီးလဲၤနုာ်လီၤဝဲပၢၤဝဲ ညၣ်ဖိဒီးလဲၤပိာ်နခံဘၣ် အိၣ်တဲဝဲညၣ်ဖးဒိၣ်န့ၣ် ပှၤမတၤမးတလဲၤပိာ်နခံဘၣ်. အဃိန့ၣ်န့ၣ် တဲသုတီတီလိၤလိၤန့ၣ် KNU ခိၣ်နၢ်သ့ၣ်တဖၣ်န့ၣ် ယအဲၣ်ဒိးတဲတနံၤညါန့ၣ် ဆ့ၣ်နီၤတဲသကိးက့ၤတၢ်လၢဘၣ်ဃးဒီးသုးခိၣ်ကျၢၢ်နၢၤဒါတၢ်ဂ့ၢ် တလိၣ်တဲလၢထံဂ့ၢ်ကီၢ်ဂ့ၢ် နိုင်ငံရေး နီတမံၤဘၣ်. နိုင်ငံရေး န့ၣ် ပှၤသ့ဒီဒူၣ်လီၤ. တၢ်လၢ နကဘၣ်ဆ့ၣ်နီၤတဲက့ၤမၤက့ၤခဲအံၤန့ၣ် ဆ့ၣ်နီၤတဲက့ၤသုးခိၣ်ကျၢၢ်နၢၤဒါအဂ့ၢ်လၢ KNU ပူၤန့ၣ် လၢဘျီဒိၣ်ဧါ သုကဘၣ်ကိးဂ့ၢ်ဂီၤအူတၢ်အိၣ်ဖှိၣ်လၢဆၢကတီၢ်ခဲ ကဲပသုးခိၣ်ကျၢၢ်နၢၤဒါဒ်သိး အဝဲန့ၣ် ပမ့ၢ်သုမ့ၢ်မၤလၢ ပတဲသုဒ်အံၤန့ၣ် သုမ့ၢ်မၤထွဲအီၤသပှၢ်ကတၢၢ်ဒ်သိးလၢပတဲန့ၣ် တၢ်ဃူတၢ်ဖိးဟဲပၢထီၣ်ဘျီဃီလီၤဝဲန့ၣ် တလံၣ်သုဘၣ်, တလံၣ်သုဘၣ် ဒီးတုၤလၢတၢ်ဃူတၢ်ဖိးမ့ၢ်ဟဲတုၤလီၤန့ၣ် ကညီဖိလၢထံကျိကီၢ်လၢတစးဘၣ် လၢကလီၢ်လံဘျီညါအံၤ လၢကလီၢ်န့ၣ် တဂၤတဘးဘၣ်လံ, တလါန့ၣ်တဂၤတဘးလီၤ 700 မ့ၢ်အိၣ် 700 ဒ်သိးပတဲန့ၣ် ကန့ၢ်ဝဲတလါန့ၣ်တကလီၢ် တလါတကလီၢ်န့ၣ် နလဲၤလၢက့ယိၤန့ၣ် ကန့ၢ်ဝဲဒၣ် 23 ကလီၢ်, 35 ကလီၢ် တလါန့ၣ်, ပဟံးသတၢ်အဒိလီၤန့ၣ် တလါန့ၣ် ကန့ၢ်ဝဲဒၣ် လၢဖုဝါခိၣ်အက့န့ၣ် တကလီၢ်န့ၣ် နမ့ၢ်လဲၤလၢက့ကၠီၣ်တဲၣ်န့ၣ် ကန့ၢ်ဝဲဒၣ် 35 ကလီၢ်, ကဲ 35 ကလီၢ်န့ၣ် ကရူၢ်ကရၢသ့ၣ်တဖၣ်ဟဲက့ၤပာ်ဖှိၣ်လိာ်သးခဲလၢာ်ခဲဆ့န့ၣ် နသူသကိးသ့ ဝဲၤကျိၤဝဲၤဒ့သ့ၣ်တဖၣ် နီၤလီၤသ့ 35 ကလီၢ်တလါတလါန့ၣ် ကဝဲလဲၣ်, အဝဲန့ၣ်လီၤ. အဃိန့ၣ် တၢ်ကဟဲက့ၤပာ်ဖှိၣ်သးတအိၣ်ဒီးယၤန့ၣ် အဃိန့ၣ် နဘၣ်လဲၤတနီၤမၤစၢၤဝဲ KTLA တနီၤမၤစၢၤဝဲ K လဲၤဝဲကန့ၣ်လီၤ. ကလဲၤပာ်ဖှိၣ်ထီၣ်သးတသ့လၢၤဘၣ်. အဃိန့ၣ် ခီဖျိမနုၤ ခီဖျိလၢ KNU သ့ၣ်တဖၣ်တၢ်ပာ်ဒိၣ်ပာ်ထီလိာ်သးအဃိန့ၣ် တၢ်ဂ့ၢ်တခါန့ၣ် နတြၢၤထူကွံာ်အီၤ, တမ့ၢ်တၢ်သိၣ်တၢ်သီလၢနကဘၣ်ထုးထီၣ် နတမ့ၢ်ဘၣ်တၢ်တခါန့ၣ် တဘၣ်ဘၣ်. စီၤမဲာ်ကးပိာ်မးတခါန့ၣ် မ့ၢ်ဒၣ်ပယီၤမီၤစိရိၤအနၢ်စံးသူဝဲလီၤ. ပပှၤကလုာ် ဖုမုၢ်တူစ့ဖိအဖိခွါဒၣ်လဲာ် မၤတၢ်မူၤတၢ်ဘှီးသုးခွ့လိာ်အီၤကဲဒီး အန့ၣ်မးန့ၣ် အကဲဒံးကရၢခိၣ်အဆၢကတီၢ်နီၤဆိ မၤကမၣ်တၢ်ဒီး သုးခိၣ်ကျၢၢ်ဘိမၠးအဖိခွါတဂၤ တမ့ၢ်မၤကမၣ်နီတမံၤဒီး သုကၢညါတၢ်ကမၣ်ကန့ၣ်သ့ဝဲလဲၣ်. အဃိန့ၣ်တဘၣ်ဘၣ်မး အတမၤတၢ် မ့ၢ်မၤတၢ်မူၤတၢ်ဘှီးဒုးတလိၣ်ဘၣ် သုကၢဃာ်ဒီး ပတတဲဘၣ် မ့ၢ်တ့ထီၣ်ဃဲသဲယုၢ် တ့ထီၣ် casino တ့ထီၣ်မနုၤဒုး တလိၣ်ဘၣ် ပကတဲယလီၤ သုးခိၣ်ကျၢၢ်ဒါမၤကတဘၣ်ဘၣ် ပတဲတၢ်တမၤကမၣ်တၢ်နီတမံၤ တၢ်ဒုးတအိၣ်နီတမံၤဒီး တမ့ၢ်ဧါ, လၢကထီဒါပတၢ်လဲၤကျဲ လၢကထီဒါပတၢ်မုာ်တၢ်ခုၣ်ကျဲတအိၣ်နီတမံၤ, အဝဲဂုာ်ကျဲးစၢးမၤဃူမၤဖိးက့ၤပှၤကလုာ်သ့ၣ်တဖၣ်ဒီး အဝဲဟံးထီၣ်ဖီထီၣ်ကဒါက့ၤဝဲဒၣ် ကီၢ်ခိၣ်စီၤဘးအူကၠံတၢ်နဲၣ်ကျဲသ့ၣ်တဖၣ်လၢပပှၤကလုာ် အတၢ်မိၣ်န့ၢ်သးလီ ပတၢ်မံမီၢ်ကလၢပှဲၤထီၣ်အဂီၢ်, ပှၤသူၣ်က့သးပှၢ်မံမီၢ်ဝဲလၢညါက ခဲခဲအံၤန့ၣ် သုးခိၣ်ကျၢၢ်နၢၤဒါသ့ၣ်တဖၣ်န့ၣ် ကဘၣ်မၤလၢထီၣ်ပှဲၤက့ၤအီၤ, နာ်က့ ပမ့ၢ်တအိၣ်ဃူအိၣ်ဖိးဘၣ်န့ၣ် လၢခံလၢစိၤလၢကၠံလၢစိၤသ့ၣ်တဖၣ်နာ်က့န့ၣ် သုးခိၣ်ကျၢၢ်နၢၤဒါန့ၣ် မၤဃူမၤဖိးတသ့လၢၤဘၣ်, တန့ၢ်လၢၤဘၣ်. ပှ့ၤက့ၤဆၢကတီၢ် ဒီပုၢ်ဝဲၢ်နီၤ ပလီၢ်နၤလၢမုၢ်အိၣ်ဒံးနီၤ တုၤလၢမုၢ်လီၤနုာ်ဒီး ပလီၢ်နၤတသ့လၢၤဘၣ်. အဝဲန့ၣ် မုၢ်အိၣ်ဒံးခဲခဲန့ၣ် လၢပပှၤကလုာ်အဂီၢ်န့ၣ် တၢ်ခွဲးတၢ်ယာ်အိၣ်ဒံး, ပယီၤမီၤစိရိၤမ့ၢ်ဟဲစုလီၤသုလၢ အဝဲန့ၣ်တဖျၢၣ်န့ၣ် 500 600 ဖဲသုတၢ်လီၢ်ကိးဖျၢၣ်ဒီးစုလီၤဝဲဘၣ်လီၤ. နာ်က့တဟဲစုလီၤဝဲဘၣ် ဘၣ်မနုၤလဲၣ်, ထံဆၢကီၢ်ဆၢဒ်န့ၣ် တကလုာ်န့ၣ် ပယီၤမီၤစိရိၤဟဲမၤဝဲလၢညါကဝံၤလီၤ. ဖးယံာ်လံ ဝါခးမီၤဖိက့ ပယီၤစုလီၤကိးမုၢ်နံၤ ပိၢ်ဖး မဲထီၣ်တန့ၢ်လၢၤဘၣ်သ့ၣ်သ့ၣ်တဖၣ်န့ၣ် ပယီၤမၤဝဲလၢပျၢၤလံလီၤ. ပယီၤတပျံၤပှၤဘၣ်. ဘၣ်မနုၤဃိလဲၣ် ပယီၤတပျံၤ ခီဖျိလၢမၤလီၤဖးပှၤလံဒီး ဘၣ်ဆၣ်သနာ်က့ ပမ့ၢ်ဟဲက့ၤပာ်ဖှိၣ်ထီၣ်သးတပူၤဃီန့ၣ် ပယီၤန့ၣ်ပျံၤပှၤလီၤ. နနုာ်လီၤ လၢညါကပှၤမနုၤလဲၣ် ကီၢ်ညါကတံကဲကဲ တံကဲကဲန့ၣ် သုးခိၣ်ဖးဒိၣ်ခိၣ်ဘၢၣ်သူ လၢဝီၤလ့ၤခံန့ၣ်ညါကဲန့ၣ် ပလဲၤကဲတ့ထီၣ်တၢ်မၤလိအဝဲကဲ ဝၤယံာ်လံဧါပှၤဒူၣ်န့ၣ် တံကဲကဲန့ၣ် မ့ၢ်သံလၢအသ့ၣ်ညါဘၣ်ပှၤန့ၣ် ဒုးပယီၤပှၤတဒူၣ်န့ၣ် ဒုးပယီၤလၢညါကတကဘုးဝဲလဲၣ်, အဝဲ ဆၢထၢၣ်ကိးဃါလၢပယီၤလၢ ပယီၤဆံၣ်လီၤလဲၤအ့ၣ်လီၤလဲၣ် ပှၤကညီဒူမးလၢညါက ဘိၣ်မူတူၢ်တူၢ် ဘိၣ်ကၠီနံၤဒူၣ်န့ၣ် လံမဲာ်လံနါ လၢပယီၤဖီခိၣ်န့ၣ် ကွၢ်ဂ့ၤတပှၢ်ဒီး ဘျီညါဒီးမၤလံမဲာ်လံနါ, ဒီးကီၢ်သူလ့ၤသ့ၣ်ညါအီၤလီၤ မၤမၤက့ၤ မၤက့ၤနါကိၤယါန့ၣ် နခးပိၢ်ဝဲလဲၣ် မ့ၢ်ပခိၣ်ပနၢ်ဒီး မၤမ့ၢ်ကနၤယၤ မၤသးလီၤတံၢ်, သုးခိၣ်ကျၢၢ်ဖးဒိၣ်တဂၤဒီးကတိၤတၢ်ဒီးကဘၣ်လီၤဂာ်သုးခိၣ်ကျၢၢ်ယါန့ၣ်, အဃိန့ၣ်န့ၣ် ယအဲၣ်ဒိးတဲတနံၤညါန့ၣ်ပှဲၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်တၢတခါမုၢ်ကပတဲန့ၣ် လၢတၢ်ဆါတၢ်ပှ့ၤ တၢ်ကူၣ်လဲၤမၤကၤဒီးအပှ့ၤကဒိၣ်ထီၣ်ဃးဃ့လီၤ. အဝဲတၢ်ကစီၣ်ဟဲလီၤထီဘိလီၤ. ပှၤအဒ့ဖျၢၣ်ထီဘိလီၤ နာ်က့ယၤဒီး ဖဲယမ့ၢ်ချံတနံၤတဘျီဒီး ယတဲလီၤန့ၢ်သု တၢ်ဂ့ၢ်တၢ်ကျိၤဟဲကဲထီၣ်သးဒ်လဲၣ်, လၢတၢ်အိၣ်သးဒ်လဲၣ်, လၢကီၢ်ကၠီၣ်တဲၣ်ပူၤန့ၣ် မၤသးဒ်လဲၣ် ဒီးအဝဲပပှၤကညီအသဝီနာ်က့န့ၣ် မၤသးဒ်လဲၣ်, အဒိၣ်ကတၢၢ်န့ၣ်လၢ ပ focus ဝဲဒၣ်လၢ KNU ထံရူၢ်ကီၢ်သဲးဒီး KNU တၢ်မၤဃူမၤဖိးန့ၣ် အပတီၢ်ထဲလဲၣ်. ဘၣ်ဆၣ်နာ်က့န့ၣ် KNU န့ၣ် အမ့ၢ်လဲၤဝဲဒ်အံၤသၢပျၢၤန့ၣ် တဲနၤ ထီတဂၤလီၤမၢ်, ထီခံဂၤလီၤမၢ်, ထီသၢဂၤလီၤမၢ်, ထီလွံၢ်ဂၤလီၤမၢ် ဟဲက့ၤပၢၢ်ထီၣ်လၢၤဘၣ်ဘျီန့ၣ်, ဘၣ်မနုၤအဃိလဲၣ် အဝဲသ့ၣ်လဲၤကျဲန့ၣ်ကမၣ်, ဒ်သိး ပှၤသးပှၢ်တဲဝဲဒၣ် တၢ်လၢပျၢၤအိၣ်တယုၢ်လၢညၣ်ကမါတဖျၢၣ်န့ၣ် ညၣ်အိၣ်အါမး, ဒီးညၣ်အိၣ်အါထီၣ်ဘျီန့ၣ်ဒီး ထံသ့ၣ်တဖၣ်နာ်က့န့ၣ် လီၤဆံးက့ၤ, ဒီးညၣ်အါထီၣ်ဘျီန့ၣ်ဒီး ထံသ့ၣ်တဖၣ်နာ်က့န့ၣ် အဝဲကလၢၤထီၣ်က့ၤ. အဃိန့ၣ်န့ၣ် ထိၣ်လဲၤဝါတဘ့ၣ်န့ၣ် ထိၣ်ဖးဒိၣ်တဘ့ၣ်န့ၣ် ကွၢ်လီၤဝဲညၣ်ဖိသ့ၣ်တဖၣ်န့ၣ် မိၣ်သးအီၣ်ဝဲဒၣ် ထိၣ်ဖးဒိၣ်ထံၣ်လီၤဝဲကွံတကွံန့ၣ် သူၣ်လီၤသးကွံဖးညါန့ၣ် အိၣ်ဝဲတသ့အိၣ်ဝဲတဘၣ်လၢၤဘၣ်. အဃိန့ၣ် အဝဲထုးထီၣ်တၢ်ကူၣ်တၢ်လၢထိၣ်န့ၣ် အခိၣ်နူာ်ဂ့ၤဒိၣ်မး, ထိၣ်န့ၣ်အခိၣ်နူာ်ဂ့ၤမး, ထိၣ်ကၠီဝါဃးဒိၣ်န့ၣ် ကန့ၢ်ဘၣ်ထံန့ၣ် အဝဲတၢၤလီၤဝဲဒၣ်လၢၢ်တဖျၢၣ်တဖျၢၣ်တဖျၢၣ်န့ၣ် ကန့ၢ်ဘၣ်ထံကလဲၣ်န့ၣ် ထံဟဲထီၣ်ကလဲၣ်န့ၣ် အဝဲလဲၤတၢၤလီၤလၢၢ်လီၤထံန့ၣ် ဟဲထီၣ်တကွ့ၢ်ကွ့ၢ်ဒၣ်မ့ၢ်ဧါ, ခိၣ်နူာ်ဘုးဝဲလဲၣ် ကၠီဝါဃးဒိၣ်န့ၣ် ကဲတၢ်တဲဝဲဒၣ်လၢ ညၣ်ဖိအခိၣ် စီၤပၤအိၣ်တဂၤယ့ၢ်သၢ, ထိၣ်လဲၤဝါ ထိၣ်ဖးဒိၣ်ဘ့ၣ်လဲၤတဲဒၣ် ညၣ်ဖိစီၤပၤဧၢ လၢတၢ်ပာ်ကဲအပူၤန့ၣ် ဟဲလၢနအိၣ်လီၤအံၤန့ၣ်, ယတဲနၤ ယထံၣ်န့ၢ်ဝဲဒၣ်ကွံတကွံန့ၣ် တဲဝဲဒၣ်, ကွံတကွံန့ၣ် တဲဝဲဒၣ်, မ့ၢ်နညၣ်ဖိဒီး နလဲၤအိၣ်နာ်က့လၢအဘိလၢကကွဲၢ်ကကွဲၢ်န့ၣ်တဲ, လၢန့ၣ်တၢ်လီၢ်ဖးလဲၢ်ဖးထီ, ထံမုာ်ရၣ် ဒီးယကလဲၤဒ်လဲၣ် ညၣ်စီၤပၤတဲဝဲဒၣ်, ယကလဲၤဒ်လဲၣ် နမၤတၢ်အံၤန့ၣ်, ယလဲၤကသ့ကီဧါ, ဒီးယလဲၤယူၤတသ့ ယဟးတသ့ဒီး ယကလဲၤကၠီနၤ, ထိၣ်ဖးဒိၣ်တဲအီၤ, ကနၣ်မ့ၢ်ထံလီၤ, ပတဲသုလၢဖုးဒီးအထီန့ၣ် ဖးတဲသၢသီတကတၢၢ်ဘၣ် တၢ်လၢပျၢၤဒ်နာ်က့ ယကတဲန့ၢ်သု 3 မံးနံးလီၤ. ကဲ, ထိၣ်ဖးဒိၣ်တဲဝဲဒၣ်, ညၣ်စီၤပၤဘ့ၣ်န့ၣ် ယကလဲၤယူၤကၠီနၤ မုၢ်ဆ့ၣ်ထီၣ်လီၤ သ့ၣ်မုၢ်နံၤဖးသီလီၤဒီး လဲၤစိာ်ထီၣ်ညၣ်စီၤပၤဘ့ၣ်လီၤဒီး လဲၤပျၢ်လီၤဝဲလၢကွံပူၤန့ၣ်, ဆၢကတီၢ်မ့ၢ်ဘၣ်ဟဲက့ၤဖဲယီၤ ခဲယဟလူၤဃုကီးနၤတဘၣ်ဘၣ် ယယူၤထံတသ့ဘၣ် ထိၣ်ဖးဒိၣ်တဲ. အဝဲညၣ်ဖးဒိၣ်လဲၤပှၤထံၣ်ဖဲသ့ၣ်ကွံတကွံ သူၣ်ခုသးခုန့ၣ် ဟးဆှဲကွၢ်ညၣ်တအိၣ်နီတဘိဒီး အိၣ်ထဲဝဲတဘိန့ၣ် တလဲၤဂၤန့ၣ် ပှၤတၢ်မုာ်ဘၣ်မုၢ်ဟါလီၤခီလံ လၢထိၣ်ဖိတဲအီၤ ထိၣ်ဖးဒိၣ်တဲ ဟဲက့ၤ ပကဘၣ်က့ၤဒံး မုၢ်ဟါလံ. နီၢ်လီၤသးဟဲက့ၤဘျီဒီး ဟဲက့ၤတုၤ ထိၣ်ဖးဒိၣ် ထိၣ်ဖးဒိၣ်မၤလီၤနၤလၢ်. တၢ်ဝဲကအီၣ်ဘၣ်ညၣ်ဒီဒူၣ်မး, နလဲၤအီၣ်ဆိဝံၤတဘိဘျီဒီး အီၣ်ဘၣ်လၢၤဝဲလဲၣ်ညၣ်မ့ၢ်ဧါ. အဃိန့ၣ် ခိၣ်နူာ်တကဘုးဘၣ် ပယီၤမီၤစိရိၤကန့ၣ်လီၤ. ကဲ တုၤလၢကတၢၢ်တဘျီန့ၣ်ဒီး ညၣ်ဖးဒိၣ်စီၤပၤဘိန့ၣ်ဟဲက့ၤလီၤ. ပှၤဖိသ့ၣ်လံၤသ့ၣ်ဧၢ, မုာ်တၢ်ဒုး တၢ်လီၢ်တတီၤန့ၣ် ပဘၣ်လဲၤအိၣ်တဲဝဲဒၣ်. အဝဲပှၤယၤလၢခိၣ်ဒိၣ်ကတၢၢ်န့ၣ် ဘၣ်လဲၤအိၣ်တဲဝဲဒၣ်. အဃိန့ၣ် မ့ၢ်တနာ်ဘၣ်အံၤ ထိၣ်ဖးဒိၣ်ပကမၢလီၤ လဲၤဆှၢလီၤသးပှၢ်တဂၤအံၤ လၢသုးခိၣ်ကျၢၢ်လၢတဂၤမၢလဲၤကွၢ်. ပှၤထိၣ်ဖးဒိၣ်ဒ်သိးကအီၣ်ဘၣ်ညၣ်န့ၣ် ဘၣ်ဝံသးစူၤလီၤ လၢထးခိၣ်ထးပျဲၢ်ထံလီၤတကဲလၢၤဒီး ကဲကၠီထီၣ်ဝဲသုးခိၣ်ကျၢၢ်န့ၣ် လဲၤပာ်လီၤဝဲဒၣ် ဂဲၤထံဒီနံၤ ပှၤမုာ်ဒၣ်ဒုးခုယုၢ် ထံဆှံတ့ၢ်လီၤ. ဘျီန့ၣ် အဝဲတဲထိၣ်ဖးဒိၣ်ဒီး ဟဲက့ၤ အခီဘၣ်လံ. ကဲဘျီန့ၣ် မၤဒ်လဲၣ် ပှၤ အစီၤပၤလဲၤထံၣ်ဝဲကွံတကွံန့ၣ်လံ အသုးခိၣ်ကျၢၢ်လဲၤထံၣ်ဝဲ ဟဲက့ၤတဲ ဖိလံၤဒ့ OK မ့ၢ်ယဲန့ၣ်ဒ် ပကလဲၤလီၤ တဲဝဲဒၣ်. မတၤတဂၤတၢ်ကူၣ်အကဲလီၤလီၤန့ၣ် မတၤတဂၤတၢ်ဖံးတၢ်မၤကဲလီၤလီၤ. ထိၣ်ဖးဒိၣ်တၢ် အဝံသးစူၤဝဲဒၣ် ကအီၣ်ဝဲဒၣ်ဘၣ်ညၣ်ဖိခဲလၢာ်ကစဲဂီၢ်န့ၣ် ဝံသးစူၤဝဲဒၣ် တဘျုးသီတဘျုးနွံ လၢခံဘျီန့ၣ် အတၢ်ဖံးတၢ်မၤအီၣ်မံၤလံဘျီန့ၣ် မၤသးဒ်လဲၣ် ကၠီထီၣ်ဝဲထိၣ်ညၣ်တဘ့ၣ်ဒ်အီၤန့ၣ် လၢသ့ၣ်ဖးဒိၣ်ခံန့ၣ် လၢပှၤပျၢ်လီၤတုၤလၢ နပှၤဒ်ပှၤကံၣ်နမုာ်ရၣ်လၢန့ၣ် တၢ်စီၤပၤတလဲၤပိာ်အခံဒီး သုးခိၣ်ကျၢၢ်တလဲၤပိာ်အိၣ်လၢကမၣ်ပူၤဒီး ကဲတနံၤတဘိ တနံၤတဘိ လံာ်ထိၣ်ဖးဒိၣ်တဘ့ၣ်န့ၣ် ဟဲကၠီထီၣ်ဝဲ ကဲဘၣ်ဟဲလၢအဒိၣ်ဒိၣ်ဒူၣ်န့ၣ် ဘၣ်မနုၤဃိလဲၣ် အဝဲလဲၤတၢ်ယံၤမး အဆံးဖိဒူၣ်ကၠီလၢခံတဲဝဲဒၣ် အနီၢ်ဆံးကၠီဘီခံဘိခံဘိအဆံးဒူၣ်န့ၣ် လၢအဒိၣ်ဒူၣ်န့ၣ် ကၠီန့ၢ်တဘျီတဘိလီၤမး အဃိန့ၣ် ဘၣ်ကတဲာ်ကတီၤကနၤ တၢ်ဒ့ၣ်စၢၤယံၤ ကၠီထီၣ်ဝဲလၢအဒိၣ်န့ၣ် လၢသ့ၣ်ခံန့ၣ် တနံၤတဘိအီၣ်ဝဲဟဲဘၢကးလီၤဒီး ထိၣ်မ့ၢ်ဧါ ခဲခဲန့ၣ် ထိၣ်ဖိန့ၣ် ဘူးကလၢာ်လံ ညၣ်ဖိန့ၣ် ဘူးကလၢာ်လံ လၢကမၣ်ပူၤန့ၣ် ပယီၤဟဲဂဲၤပှၤန့ၣ် ထုးထီၣ်တဘိ ထုးထီၣ်တဘိ ထုးထီၣ်တဘိလၢာ်လံ ဒီပုၢ်ဝဲၢ် အိၣ်က့ၤလၢအခိၣ်သ့ၣ်သ့ၣ်တဖၣ်န့ၣ် လၢခံန့ၣ်ယါ ပတပျံၤလၢၤဘၣ် တၢ်သးကၠီၣ်တဲၣ်တဲဝဲန့ၣ် ပတပျံၤလၢၤဘၣ် ပှၤကညီဖိသ့ၣ်တဖၣ်အိၣ်လၢကံၢ်မဲန့ၣ် ပကလဲၤဒုးလီၤတဘျီညါအံၤန့ၣ် အခိၣ်နၢ်တအိၣ်လၢၤဘၣ် ပဒိၣ်ပပှၢ်တအိၣ်လၢၤဘၣ် ဘျီညါလီၤမၢ်လဲၤကၠီလံထီၣ်န့ၣ် လၢခံကတၢၢ်န့ၣ် ပှၤကညီဖိဘၣ်စံၣ်ထီၣ်လၢမုၢ်ထံခံ ဘၣ်စံၣ်ထီၣ်လၢထံထၣ် လီၤမုၢ်လီၤဖးကဒီးန့ၣ်လီၤ. အဃိန့ၣ် တနံၤညါအံၤန့ၣ် မ့ၢ်တၢ်တခါလၢယအဲၣ်ဒိးတဲ ဒီးပဆၢမုၢ်လၢ်သပှၢ်ကတၢၢ်လၢ KNU န့ၣ် မ့ၢ်မၤက့ၤဝဲဒၣ်ဂ့ၢ်ဂီၤအူတၢ်အိၣ်ဖှိၣ်လၢကထံၣ်လီၤက့ၤသးအဂီၢ်ဒီး တမ့ၢ်တၢ်ကီတၢ်ခဲဘၣ်, မၤထီၣ်ဝဲခဲန့ၣ်ခဲလီၤ. ဘၣ်မနုၤဃိလဲၣ် သုးခိၣ်ကျၢၢ်နဒါန့ၣ် တမ့ၢ်ပှၤအၢပှၤသီဘၣ်, မ့ၢ်ပှၤဂ့ၤပှၤဝါလီၤ, မ့ၢ်ခိၣ်နၢ်ဖိလံၤ မ့ၢ်စ့ၢ်ကီးခိၣ်နၢ်ဖးဒိၣ်တဂၤလီၤ. ဒီးမ့ၢ်ထံၣ်လိာ်သး မ့ၢ်တဲသကိးတၢ်လီၤတံၢ်လီၤဆဲး ဒ်သိးပတဲမုၢ်ကၢၤန့ၣ် ဆ့ၣ်နီၤတဲသကိးက့ၤတၢ် အဆိကတၢၢ်န့ၣ် ပဘၣ်ဃ့ကညးလီၤက့ၤသး ဖီၣ်လီၤစု ပဒိၣ်တီနံနီၤ အိၣ်ဆူၣ်အိၣ်ချ့ ပုၢ်ဒ့ ကၠီ ပသရၣ် ပဒိၣ် ဒ့နီၣ်စဲးလးက့တဂၤတဂၤ ဟံးစုကွၢ်မဲာ်လိာ်သးဝံၤလီၤန့ၣ် သူၣ်ထီၣ်သကိး အဝဲန့ၣ် တၢ်မ့ၢ်တၢ်တီကဘၣ်အိၣ်က့ၤနီၤ တၢ်မ့ၢ်တၢ်တီအချံ တၢ်နၢ်ပၢၢ်လိာ်သးအချံသ့ၣ်တဖၣ်န့ၣ် ဘှဲလီၤက့ၤ လီၤန့ၣ် တၢ်ခိၣ်သ့ၣ်န့ၣ် ပကဘၣ်ဟံးက့ၤတခါလီၤ. ပမ့ၢ်မၤတၢ်ခိၣ်သ့ၣ် န့ၣ် ယကမၤလ့တခါ ယကလဲၤလၢကီၢ်စၢဖှိၣ်, ယဲယကလဲၤလၢကီၢ်သူလ့ၤ, ယကလဲၤလၢကီၢ်စၢဖှိၣ် ယလဲၤကီၢ်သူလ့ၤန့ၣ် ထံဖိကီၢ်ဖိဒ်သိးပဝဲသ့ၣ်တဖၣ်န့ၣ် ပတၢ် အဝဲန့ၣ် ဆိကမိၣ်အါ တၢ်ဆိကမိၣ်ဃၢ ဘၣ်မနုၤဃိလဲၣ် အဝဲပကလဲၤလၢကီၢ်စၢဖှိၣ်အဂီၢ်န့ၣ် ပတၢ်မုၢ်လၢ်တအိၣ်လၢကီၢ်စၢဖှိၣ်ဘၣ် ခီဖျိလၢ ပတမ့ၢ်ကီၢ်စၢဖှိၣ်အဖိလံၤဒီး ပမ့ၢ်တၢ်ပၢၢ်ဆၢအဖိလံၤဒီး တၢ်ပၢၢ်ဆၢစံးန့ၣ် လၢနကလဲၤလၢကီၢ်စၢဖှိၣ်န့ၣ် ဘၣ်မ့ၢ်ဝဲတၢ်ပၢၢ်ဆၢ န့ၢ်က့ၤတၢ်သဘျ့ဝံၤအလီၢ်ခံမး နကဘၣ်လဲၤဆူကီၢ်စၢဖှိၣ် အဝဲန့ၣ်တပတီၢ်ဒီး ပတူၢ်လိာ်သ့မး. ဘၣ်ဆၣ်သနာ်က့ခဲအံၤ တၢ်ဂဲၤလိာ်ဆၢကတီၢ်န့ၣ် ပကလဲၤလၢကီၢ်စၢဖှိၣ်မးမးန့ၣ် ပတၢ်ဂဲၤလိာ်တဝံၤဒံးဒီး ပမ့ၢ်လဲၤဒ်န့ၣ်ဟီဒီး လီၤဂာ်ဒ်သိးပလဲၤပာ်လီၤစုကဝဲၤဒီဒူၣ်အထၢလီၤ. စုကဝဲၤန့ၣ် တၢ်လဲၤပာ်လီၤန့ၣ် အိၣ်ဝဲဒၣ်ခံကလုာ်လီၤ. ပှၤဖီၣ်နၤချုး surrender တခါ, နကစၢ်လဲၤ surrender တခါန့ၣ် ဝံၤလီၤဝဲန့ၣ်. ဒ်သိးဖုခီၣ်သ့ၣ်တဖၣ်န့ၣ် 1945 46 န့ၣ် ဖုခီၣ်သ့ၣ်တဖၣ်န့ၣ် ညိလီၤစုဒုန့ၣ် surrender ခဲလၢာ်လီၤ. အဝဲန့ၣ်နလဲၤ အဝဲဒ်ပတပာ်လၢနကျါဘၣ် သရၣ် လဲၤ surrender ဒ်န့ၣ်ဒ်ထွံၣ်သံ အဃိန့ၣ် တနံၤညါမ့ၢ်တၢ်ပှဲၤလီၤ. စံးဘျုးက့ၤဒီပုၢ်ဝဲၢ်မိၢ်ပၢ် ခိၣ်နၢ်သရၣ်သမါကိးဒံကိးဂၤဒဲးလၢနဟဲနုာ်လီၤဒိကနၣ်ဘၣ်ဝဲဒၣ်ကီၢ်သူလ့ၤ Freedom Talk န့ၣ်လီၤ. အဝဲန့ၣ် ပပှၤကလုာ်ဒ်လိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖး, လိၣ်ဘၣ်တၢ်တဘျုးမံၤ, တဂၤလၢပလီၢ်ပကျဲဒၣ်ဝဲန့ၣ်ဒီး ပတၢ်မိၣ်န့ၢ်သးလီဒ်သိးကဘၣ်လီၢ်ဘၣ်စးကလၢပှဲၤအဂီၢ်န့ၣ်, ထံကစၢ်ကီၢ်ကစၢ် သံဘီသံမုၢ်ကစၢ်, သ့ၣ်ခိၣ်မုၢ်ဃါကစၢ်, ကအံးလီၤကွၢ်လီၤသု မၤလၢပှဲၤန့ၢ်က့ၤသုတၢ်မိၣ်န့ၢ်သးလီသ့ၣ်တဖၣ်, ကဟုကယာ်သုလၢအဒံးစ့ဖးလး လၢသုတၢ်လဲၤတၢ်က့ၤတၢ်ဖံးတၢ်မၤ လၢတၢ်အိၣ်တၢ်ဆိး တဂၤလၢပလီၢ်သနၢၣ် တဂၤလၢခိၣ် တဂၤလၢဝ့ၢ် တဂၤလၢထံကီၢ် ကိးဒံကိးဂၤဒဲးန့ၣ်, သုကအိၣ်ဒီးတၢ်ဂံၢ်တၢ်ဘါတၢ်ဆူၣ်အိၣ်ချ့ လၢတၢ်ဖံးတၢ်မၤတၢ်အိၣ်တၢ်ဆိးကိးမံၤဒဲး, ထီဘိန့ၣ် ယဆၢမုၢ်လၢ်ဒီးဆၢဂ့ၤဆၢဝါသုဒီးထုကဖၣ်လၢသုဂီၢ်လီၤ. စံးဘျုးက့ၤသု ကိးဒံကိးဂၤဒဲး တသ့တလၢာ်တကၠီလီၤနီတဂၤဘၣ်, ကိးဒံကိးဂၤဒဲး ဒိၣ်ကတၢၢ်တုၤလၢဆံးကတၢၢ် အိၣ်မူအိၣ်ခုၣ်မၤန့ၢ်အီၣ်ကဲ ပူၤဒုၣ်ပူၤဒါကိးမံၤကိးဆ့, မၤဒိၣ်အီၣ်ဘၣ်ဒိၣ်လၢတၢ်အိၣ်မူပူၤန့ၣ် မ့ၢ်တၢ်ကတိၤ ဆၢဂ့ၤဆၢဝါသုလၢတနံၤအံၤလီၤ. တၢ်ဘျုးလၢဖိဒိၣ်မး bye bye.